FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ. အကဲတၢ်လဲၤခံဘ့ၣ်တဘ့ၣ် ဘၣ်ဃးလၢအကူးဒ်န့ၣ် 56 ကူးတကူး, တၢ် 56 ကူးတကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်. ဒီးပကလဲၤဟ့ၣ်ဂံၢ်ဟ့ၣ်ဘါသကိးတၢ်သရၣ်ကၠီၤထ့လီၤနၤနီၤ. ပှၤနီၤနီၤ ဖဲန့ၣ်တဘျီန့ၣ် သရၣ်ကၠီၤထ့နီၤနီၤ တၢ်တဲဝဲဒၣ်ပျၢ်လီၤဝဲလံာ်ကြီကြးဒီး အဝဲဒၣ်ယုၢ်ခ့ပျီၤဝံၤဒီးန့ၣ် မ့ၢ်ဘၣ်ဃးလၢဂုၢ်သ့ၣ်တဖၣ်န့ၣ် တၢ်တဲဝဲဒၣ်ပှ့ၤ က့ၤက့ညါဃူဃူဃါဃါ ဃူဃူဃါဃါန့ၣ် အိၣ်တီၢ်လ့ၣ်န့ၣ်ဘိလ့ၣ်န့ၣ်ဘိ ကွၢ်ဒီးဖဲတၢ်ဖီလာ်သ့ၣ်တဖၣ်န့ၣ် ဂုၢ်ဒီးအိၣ်ဒီးအကုအကျီသ့ၣ် ဂုၢ်သံမးတဘိ ဘိတဘိဝဲတလါပာ်နၤဖဲတၢ်ကတီၢ်ထံးန့ၣ်. တဘျီန့ၣ် ဖုသးပှၢ်န့ၣ်ကွၢ်ကီးတၢ်နံၤမ့ၢ်လံ မ့ၢ်လံ ပှၤနၤတၢ်လံ ပှၤနၤဒ်နတၢ်ကၠိတၢ်ကမီၤတၢ်သ့တၢ်ဘၣ်ဖးဆူညါ ဖုတဲ ဖုဒုးပျၢ်လီၤတၢ်တမံၤဂ့ၤတမံၤဂ့ၤ ဖုဒုးကဂဲၤနၤဒုး ဂဲၤနၤခံဘျီလၢာ်န့ၣ် နတြီဆၢန့ၢ်ခံဘျီဒံးလီၤနၤ. ပှၤ မ့ၢ်ဘၣ်ဃးလၢနသရၣ်သဲၣ်လိနၤတၢ်ကူၣ်ဘၣ်ကူၣ်သ့တဂၤန့ၣ် ဘၣ်ဒီးကဘၣ်မ့ၢ်ပှၤကညီလၢအပတီၢ်ထီ လၢအတၢ်အူတၢ်အီပီဒုးဖးဆူညါ ဃးဃ့ညါ ဖုဂဲၤနၤခံဘျီမး တဂဲၤနၤတန့ၢ်ဒံးဘၣ်. နၤန့ၣ်နဖးဖျဲးညါ ဖုလံ ဖုဒုးလီၤပတြၢၤလီၤ. ပှၤဖုဒုးစဲးတပှၢ်တၢၢ်လီၤ. ဘၣ်ဆၣ်သနာ်က့ဒီး ပှၤတမံၤမံၤတမံၤမံၤဒီး မုၢ်လုၢ်ဘိးကဝါလံ. ဖုဒုးကပာ်ပတုာ်ဝဲဘၣ်ဃးဒီးတၢ်ဒုးတၢ်ယၤခဲတကၠိၢ်ဖိတလီၢ်ဖိ. ဘၣ်ဆၣ်သနာ်က့ဒီး နတဘၣ်လိၣ်ဆိကမိၣ်လၢဖုဟ့ၣ်ဆူၣ်နီတဂ့ၤဧါ. အဝဲန့ၣ်ဖုကပာ်ဆိဘၣ်ကၠီတကၠိၢ်ဖိလီၢ်ဖိ ဖုကပာ်ပတုာ်က့ၤတၢ်ဒုးတၢ်ယၤန့ၣ် ဘၣ်မနုၤမုၢ်ကဝါထီၣ်ဒီး တီလိာ်သးလၢခံတဘျီဒီး အဝဲနံၤဒီးန့ၣ် အဝဲဂဲၤလီၢ်ခံဒီးက့ၤ က့ၤက့ၤလီၤမၢ်ဝဲတၢ်ခံးသူကျါန့ၣ် ပှၤတုၤလၢက့ၤဘျီန့ၣ် ပှၤပကတဲမး ဖဲတၢ်ကီတၢ်ခဲန့ၣ် တၢ်ဖိတၢ်လံၤက့ၤကိးသီၣ်ဒီးလံ ရ့ ရ့ရ့နၤ ပှၤလီၤဆီဒၣ်တၢ်လၢဖးဘၢကိးဒၣ်န့ၣ် ဟဲက့ၤထီၣ်တုၤန့ၣ် ကစၢ်ဆိကမိၣ်တၢ်လီၤတိၢ်လီၤဆီညါန့ၣ် အ့ တဲသးကၠီထ့န့ၣ်ဒီး ဟ့ၣ်လီၤယၤဘၣ်ဃးသ့ၣ်လၢတၢ်အူတၢ်ပီတဘ့ၣ်န့ၣ် မၢသးကြဲးဖဲသးနၢ်က့ၤထံးဒီး ကိးဘျီကိးဘျီန့ၣ် တၢ်တမံၤဘၣ်ဒီးထံၣ်ယဘၣ်နၤ ဒီးလၢဖုဝါခိၣ်ဖုမုၢ်တဂၤန့ၣ်ဖဲလဲၣ် သးလဲၤကွၢ်ထံပသ့ထၢအမဲာ်ဒ်ဒီး ဝဲအ့ကၠိၣ်အ့န့ၣ် လီၤကမၤလၢထံၣ်ယၤန့ၣ်အတၢ်န့ၣ် ကလဲၤဒီးလၢခံဘျီဘျီဒီး အ့န့ၣ်အ့ကၠိၣ်ယၤ အထံၣ်ယၤဟဲပှၤဝဲန့ၣ် တဘျီဒီးဝဲကွၢ်ထီၣ်ဝဲသရၣ်ကၠီထ့မဲာ် ကၠီထ့ သရၣ်ကၠီထ့တဲ ဘၣ်လီၤပဒ့ဘိကီး အတမ့ၢ်ဘၣ်ကၠီ ယအဲၣ်ဒိးသံကွၢ်နၤတၢ်နီတမံၤနၤကၠီထ့ ဒီးသရၣ်ကၠီထ့တဲ နသံကွၢ်မနုၤလဲၣ်ကၠီတဲ သံကွၢ်ဒီး အတမ့ၢ်ဘၣ်တၢ်တဲအီၤကၠီထ့ ကိးဘျီကိးဘျီန့ၣ်ဒီး လၢညါနမၤန့ၢ်သးသ့လၢအူတၢ်အူတၢ်ပီန့ၣ် နမၢသးကြဲးဝဲသးနၢ်က့ၤထံးန့ၣ် ဘၣ်ဃးလၢပှၤကူပှၤကညီသ့ၣ်မ့ၢ်ဂ့ၤ တ့ၢ်ပြ့ၣ်တၢ်ဝံတၢ်နါတၢ်တကလုာ်မးတထံၣ်ပှၤဘၣ်. ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢဖုသးပှၢ်မုၢ်တဂၤန့ၣ်နီၤ တၢ်န့ၣ်ဘၣ်ဒီးတၢ်ကၠိတၢ်ကမီၤဆူနၤတၢ်တဲအီၤကၠီထ့ ဝါ စီၤအမ့ၢ်စံးလီၤ ပှၤလီၤကမၢကမၣ်လီၤနီၤ ဝါ တၢ်တဲအီၤကၠီ အတၢ်ထံၣ်သးနၤဧၢ ဒီးတၢ်န့ၣ် အထံၣ်သးယတၢ်န့ၣ် လၢမနုၤဒုးဃိလဲၣ် သးတယာ်တဘၣ်လဲၣ်တဝဲဒၣ် တၢ်ဆိကမိၣ်သးခိၣ်နူာ်ဃ့နၤ ပှၤဂုၤပှၤဂၤတထံၣ်သးဒီး တဘျီဒီး မ့မ့ၢ်ဖါတံၢ် မိၤဆိကွၢ်အၢ နီၤ တၢ်တဲအီၤကိးဒိၣ်ဘူးကီး တၢ်အံၤတၢ်ဖးလီၤတိၢ်လီၤဆီညါက့ၤတဝဲဒၣ် ဒီးသးကွၢ်ဃီနၤတဂၤန့ၣ်ဒီး လီၤကဒီးနသူၣ်ဒူသးဒူန့ၣ် တၢ်တဲဝဲဒၣ် ကိးဘျီကိးဘျီလၢနကိာ်န့ၣ် တမ့ၢ်လၢပှၤကညီအဒူအကိာ် အသူၣ်ဒူသးဒူထဲန့ၣ်ညါတမ့ၢ်ယဲၢ်တံၤဒဲး ဒီးနစံၣ်လီၤမးလၢကီၢ်လၤဒဲဒံးပှၤ လီၤပတြၢၤယဲလီၤ. မ့ၢ်တနာ်ဘၣ်န့ၣ် တမ့ၢ်လၢတၢ်ဝံတၢ်နါထံၣ်နၤတဂ့ၤ, ပှၤအိၣ်လၢဒဲဖိကၠီၣ်ပူၤအဂၤပှဲၤန့ၣ် ပှၤထံၣ်နၤကိးဂၤဒဲးလီၤ တၢ်တဲအီၤ. မ့ၢ်အီၤ, မ့ၢ်အီၤခွါ, ကွၢ်ထီၣ်ဝဲမဲာ်လၢပှၤကျဲၤကျါခိၣ်ကျဲၤ, ကျဲၤကျဲၤကျဲၤအါ, ဝဲဒဲးလီၤခိၣ်ထံဖးနၤ, တဘျီဒီး မ့မ့ၢ်လၢဖးတီသူန့ၣ် ကွၢ်အၢဒီးတၢ်တဲအီၤခွါ, ဖုဒုးဧါ, ဘၣ်ကီ, ပှၤသးနာ်က့သ့ၣ်လၢသးဂီၢ်လီၤတိၢ်လီၤဆီလီၤကမၢကမၣ်အံၤ, ဒီးသးပၠးနခံအနံၤပှဲၤအံၤ အသီပှဲၤအံၤ အတီၤပှဲၤအံၤန့ၣ်ဒီး လၢညါခီၣ်ထံးခီၣ်ဘိဒ်စးဒၣ်မ့ၢ်သးပၠးနခံတုၤလၢခါအံၤန့ၣ်, သးတထံၣ်လၢသူၣ်ဒူသးဒူမးတဘၢဘၢန့ၣ်ဘၣ်, တၢ်တနၤညါအံၤ ဖူဝါပပပပ, လီၤကမၢကမၣ်အံၤ, နစ့လီၤဖဲသ့ၣ်ခီၣ်ထံးန့ၣ် နပှဲၤနခးပၢၢ်ဒီးဂုၢ်သ့ၣ်တရၢန့ၣ် ဝံၤနလဲၤကွၢ်ပသ့ၣ်ထၢၣ်ဖုသးပှၢ်န့ၣ်မ့ၢ်သး, တၢ်လီၤကမၢကမၣ်ယဲတၢ်တဲအီၤ တဘျီဘျီဒီး နမ့ၢ်လၢပကတဲမး နီၢ်ဖီသီဒီးတၢ်တဲအီၤအၢဒီး နမၤဒီးပှၤလၢအၢသံတၢ်လဲၢ်မဲာ်တၢ်ကၠူခိၣ်တဂၤအံၤန့ၣ်, လၢနကိးတၢ် ပှၤတၢ်ဂ့ၤတၢ်ဝါတၢ်တအိၣ်နီတမံၤ, ပှၤကသူၣ်ဒူသးဒူတၢ်ကကွၢ်လံတၢ်, တမ့ၢ်လၢတၢ်သ့တၢ်ဘၣ်ဂၢၤဂၤအိၣ်နီတမံၤ, တၢ်ဂ့ၤန့ၣ်အိၣ်တအီဒီး တၢ်ဂ့ၤဒ်လၢအိၣ်တအီန့ၣ် အိၣ်ထဲတမံၤဧိၤလီၤ မ့ၢ်ပှၤဝဲအံၤန့ၣ်. ဝါ ဖးဘိးကိးပှၤတဲအံၤလီၤန့ၣ် ဖးဘိးကိးပှၢ်နၤ အ့ တၢ်ဒ် မီၤကၠီ ဟ့ ဂၤအူ နတဲမနုၤဒ်လဲၣ်ဟါ နတဲတၢ်မံၤ နပာ်ယဲၢ်ခီပညီယဲၢ်လီၤဟါ နတဲလၢတၢ်ဂ့ၤန့ၣ် အိၣ်လၢယၤထဲတမံၤဧိၤလီၤ. မ့ၢ်သူမ့ၢ်သၣ်ချံန့ၣ် သုတထံၣ်ဘၣ်ဟီဧါ. သးမ့ၢ်ဘၣ်တဲလၢတၢ်ကတိၤလၢာ်ဒီး တမ့ၢ်လၢသးအိၣ်ဂ့ၤယဲၢ်ဘၣ်. အဃိန့ၣ် သးဝဲဒၣ်န့ၣ် သးတၢ်ဂ့ၤတၢ်ဝါလၢအိၣ်ဒီးသးန့ၣ်အိၣ်ဒီဒူၣ်, သးတမၤဖျါတဘၣ်, သးမ့ၢ်မၤဖျါသ့ၣ် လၢသုဂီၢ်န့ၣ် သုတထံၣ်ဘၣ်, သုဟးထံၣ်ကန့ၢ်ပှၤတၢ်လီၤတိၢ်လီၤကး ပှၤတၢ်တဂ့ၤတဝါဘၣ်, ဒီးသုဟးတဲဆါတၢ် နကဲထီၣ်ပိာ်မုၣ်တပဲန့ၣ် နကဲပိစါယလီၤဧါ. နကဲတဲပၠးထံၣ်, နတဲလၢတၢ်ဂ့ၤအိၣ်လၢယၤထဲတမံၤဧိၤန့ၣ် မတၤဒ်တၢ်ဂ့ၤလဲၣ်, တဲဒ် တဲဒ်. နီၢ်ဖီသးကွၢ်ဧၢ, တၢ်ဂ့ၤန့ၣ် တအိၣ်ဒီးနၤတၢ်နီတမံၤ အိၣ်လၢနၤဖဲနကိာ်ပူၤတဆူန့ၣ် တဲဂ့ၤ ပှၤအူပြိ ပှၤတဲတပှၤတဲန့ၣ် တၢ်ဂ့ၤနၤအိၣ်နၤဖဲနကိာ်ပူၤတဆူန့ၣ် တၢ်တဲအီၤ. ဖးဘိးကိးတဲအီၤန့ၣ် နတဲဒၣ်ကြီမီၢ်လၢၤသ့နၤ, မီၤကၠီဝဲဂၤအူ, နတဲပသ့ၣ်ထုမး တၢ်ခိၣ်ဂ့ၤတဆူလီၤထံၣ် တၢ်ဂ့ၤဃီဃီ နတထံၣ်အီၤ ထံၣ်ကန့ၢ်ကိာ်ပူၤဂ့ၤတဆူလီၤ. နတဲဒၣ်ပိစါအံၤဒီး လီၤဃးလၢနီၢ်စါပၠးဝံၤလၢဒီး ဒ်အံၤ ပိာ်မုၣ်ဖိဝဲဒီး ယကွၢ်လၢပိဒီး နကဘၣ်စဲးခူသူၣ်ယၤ နကဘၣ်အဲၣ်ခူသူၣ်ယၤဒၣ်ဟီ အလ့တဘ့ၣ်လ့တဘ့ၣ်ဒီး တၢ် ယၤန့ၣ် ယကအဲၣ်ခူသူၣ်နၤလ့တဘ့ၣ်လ့တဘ့ၣ်, နီၢ်ဝဲ တၢ်တဲအီၤ ကရီကမီၢ်ရ့ ယကတဲပၠးနၤဟူတၢ်လၢအသံ, ဖးဘိးကိး တၢ်လၢဟီၣ်ခိၣ်ချၢအံၤန့ၣ် ပှၤပိာ်ခွါမ့ၢ်တအိၣ်နီတဂၤ အိၣ်ထဲနတဂၤ နကသ့ၣ် တမ့ၢ်လၢယကအဲၣ်နၤဘၣ် ယအိၣ်မုၣ်နီၤပှၢ် ယအိၣ်သံလီၤယသးယဲန့ၣ်သး, ပှၤပိာ်ခွါဒ်သိးနၤန့ၣ် ယအဲၣ်တကဲဘၣ်. ဝါနၤဖးဘိးကိးဒီး ပှၤကသံၣ်ကကွဲးစ့ထီပှံၢ်တၢ်လံနၤ, ယလၢပှၤကတဲညၢၤဂၤလၢတၢ်မဲာ်ညါအိၣ်စ့ဒံးဧါ ပှၤကိးဒံးဘ့ဧါ အိၣ်တစ့န့ၣ်နၤဧၢ, ပှၤကတဲညၢၤယဲဒီး မ့ၢ်ဘၣ်ဃးလၢသရၣ်ကၠီထံတၢ်တဲအီၤကဲပုၢ်ဒ့ ကၠီဘိးကိးကၠီတဲ န့ၣ်ဒၣ်ဒီးတဲအါတဲကၢ်ရ့ ပှၤတဲနၤနကသ့ၣ်အဘၣ်လီၤ တၢ်တဲအီၤ. ဝါဒီး အဝဲကွၢ်ထီၣ်ကၠီထံမ့ၢ်တမ့ၢ်ဘၣ်ကၠီထံ, ဒီးပှၤထံၣ်သးညါကိးဂၤဒဲး မ့ၢ်နမၤယဲၢ်ပိစါယလဲၣ် တၢ်တဲအီၤ. သရၣ်ကၠီထံန့ၣ်စံးပၠးတၢ်ဂ့ၢ်တၢ်ကျိၤယဲအံၤ တၢ်တဲအီၤဖုဒၢ ဘၣ်မနုၤဃိလဲၣ်န့ၣ် သ့ၣ်တခိၣ်လၢပအိၣ်အံၤန့ၣ် အလၢ်ဟီဒ်န့ၣ် ပရိးတၢ်အူတၢ်ပီပသူတသ့ဘၣ် လၢနကမၤလီၤမၢ်နသးန့ၣ်. အဃိန့ၣ် ကၠီမၢနလဲၤလီၤဟံးဟီၣ်ခိၣ်ကမူၣ်ဒီး လဲၤလဲၤဖိးန့ၢ်သ့ၣ်လၣ်န့ၣ် ကၠီလံအီၣ်လီနၤလီၤ တၢ်တဲအီၤ မၤဝဲဒၣ်ကၠီလံအီၣ်ဆိဘၣ်ကၠီနၤက့နီၤမး ဒ်သိးကလဲၤဟံးဒီးနသူၣ်ကဒုသးကဒုန့ၣ် ဒီးဘၣ်မနုၤမးမၤယဲန့ၣ်လဲၣ်, ပှၤပှၤဂုၤပှၤဂၤနံၤမိၢ်လံ, မိၢ်လံမိၢ်လံနၤ, မ့ၢ်သရၣ်ကၠီထံန့ၣ်စံးပၠးန့ၣ် တၢ်တဲအီၤပုၢ်ဒၢ, ဘၣ်မနုၤဃိန့ၣ် ကၠီနၢ်ကသ့ၣ်မၤကွၢ်နီၣ်ဒီးတမီၤတီၢ်ယလီၤ, ဒ်သိးလၢခါဆူမဲာ်ညါပှၤကကဲထီၣ်သရၣ်တၢ်အူတၢ်ပီန့ၣ်, ပှၤသူၣ်ဒူသးဒူထဲလဲၣ်, ဘၣ်ဆၣ်သနာ်က့န့ၣ် သးထံၣ်လၢနၤတဂၤန့ၣ်နၤဒီး နသူၣ်ဖးဒူသးဖးဒူ ဖးလီၤပတြၢၤညါ, အဃိန့ၣ် ခါဆူမဲာ်ညါဒ်ဘၣ်သ့ၣ်သ့ၣ်န့ၣ် ကကဲထီၣ်ပှဲၤသရၣ်တၢ်အူတၢ်ပီအတဲတဘၣ်ကၠီတဲ, ဘၣ်မနုၤဃိတၢ်တနၤညါန့ၣ် န့ၣ်ဒၣ်တဘၣ်လိၣ်တဲအါတဲကရ့ လၢနဃိအဃိန့ၣ်ဒီး ပှၤဂုၤပှၤဂၤပူၤဖျဲးထီၣ်က့ၤလီၤ, ဒီးမ့တမ့ၢ်လၢနဃိဘၣ်ဒီး ပှၤတၢ်ဖံးတၢ်မၤကအါထီၣ်ဖးဒိၣ်, အဃိန့ၣ်ဒီး မ့ၢ်ဘၣ်တဲတၢ်ကတိၤလဲၣ်န့ၣ် နတၢ်တနၤညါအံၤ ကဲဒၣ်နတၢ်မၤဂ့ၤလဲၣ်လဲၣ်လီၤ ကၠီတဲ အဃိန့ၣ်ဒီး နကြၢးလၢနကဘၣ်သးမံထွဲအီၤ, ပှၤသရၣ်ကၠီထံန့ၣ် တဲလၢအမုာ်တကပၤလီၤမး ဒ်သိးလၢမ့ၢ်ယီၤလီၤထံချါန့ၣ် ဒ်သိးထံ တဒုဒိၣ်ဒိၣ်ဘၣ်မး မ့ၢ်ဒုဒုတစဲးတမှဲးမးနီၤ, ဖးဘိးကိးနံၤမ့ၢ်လံမ့ၢ်လံ စဲးစဲးန့ၣ်ဝဲ ယတူၢ်လိာ်ယတူၢ်လိာ်တဝဲဒၣ်, ဝါ ခဲန့ၣ်တၢ်တဲဘီမုၢ်ဝါလံ, တနီၤနီၤန့ၣ် ဆ့ၣ်နီၤတဲသကိးတၢ်နံၤနူၤ, နံၤနူၤနံၤနူၤ ပှၢ်ပမ့ၢ်တဲလၢဖုန့ၣ်မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤန့ၣ် ပှၢ်ပှၤသ့ၣ်တဖၣ်န့ၣ် အိၣ်ဒီးမံကၠိမံခ့ ပကတဲမၤမံဘၣ်တစဲးတမှဲးတနီၤတနီၤနီၤ တမံဘၣ်ဒီဒီနၤအိၣ်ယနၤဧၢ ကဲ, သရၣ်ကၠီထံတၢ်တဲအီၤကဲဖါတံၢ်ဧၢ, တၢ်သးပုၢ်ဖိသ့ၣ်ဝဲၢ်ဖိသ့ၣ် ခွါမုၣ်, အံၤဒ်ဘၣ်ဒီးပကစံၣ်လီၤဖဲသ့ၣ်ခီၣ်ထံးလီၤ တၢ်တဲအီၤ, တဘျီတဲကတၢၢ်လီၤဒီး အဝဲသ့ၣ်တဖၣ်န့ၣ် စံၣ်လီၤဖဲသ့ၣ်ခီၣ်ထံးနၤ, စံၣ်လီၤဖဲသ့ၣ်ခီၣ်ထံးဘျီဒ်န့ၣ် တၢ်တမ့မ့ၢ်ဖါတံၢ်မိၤဆိန့ၣ် ကဲ တၢ်တဲအီၤဖိဒိၣ်ကၠီလံၤသ့ၣ်ဧၢ, တမံၤမံၤတမံၤမံၤဒ်တဲ, အံၤ, ပအီၣ်အီၣ်တ့အီၣ်တၢ်, တၢ်တဲအီၤ ပအီၣ်အီၣ်မ့ၢ်ဝံၤဒီး ပကဘၣ်ထွဲထီၣ်ပခီၣ်ဒီးလၢသီမတီၢ်လီၤ တၢ်တဲအီၤ, ကဲ, မၤလၢတၢ်သူၣ်ဝဲဒၣ်တၢ်ဃူတၢ်ဖိးနီၤ, မ့ၢ်ဖါတံၢ်, ပှၤ, ဘျီဒီးပှၤမၤတၢ်ဖိသ့ၣ်န့ၣ် လဲၤကျီန့ၢ်ဝဲသ့ၣ်မူအဘိဒီးဖီအီၣ်တ့ၤအီၣ်ဒၢဝဲထံဖိနိဖိန့ၣ်, ပှၤမ့မ့ၢ်လၢသရၣ်ကၠီထံန့ၣ် တၢ်တဲဝဲဒၣ် အဝဲလဲၤဆၢထၢၣ်လၢတၢ်မဲာ်ညါတကုာ် ကွၢ်ကၠိဝဲဒၣ်လၢလ့ကိၣ်ပူၤတဆူန့ၣ်, လ့ကိၣ်ပူၤဆူန့ၣ်ဖးလဲၢ်ညါ, ကွၢ်ကၠိဒၣ်န့ၣ် ဒ်သိးပလၢၢ်ဘၣ်ဒ်သိးတၢ်အၢတၢ်သီအကၠိကမီၤနီၤ, ဒ်သိးဝဲဒၣ်တၢ်သံတၢ်ပှၢ်အကၠိန့ၣ်နၤ ပှၤသရၣ်ကၠီထံဆိကမိၣ်တၢ်လၢသးဝဲ ပှၤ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  တၢ်အၢတၢ်သီအကၠိဒီး ပှၤပလၢၢ်ဘၣ်ဆူၣ်တၢ်မးနၤ, တမံၤမံၤတမံၤမံၤဘၣ်ဒီးသးကဘၣ်လဲၤညီတဂၤလီၤအသးနၤ, သးတမၢပှၤဂုၤပှၤဂၤသ့ၣ်လဲၤပျးသးခံဘၣ်လဲၣ်နၤ, ဆိကမိၣ်ယဲန့ၣ်ဝံၤလီၤဒီး ပကတဲမးဝဲဒၣ် နီၢ်ဖီသီတဂၤ နီၢ်ဘိၣ်တဂၤ ဖါတံၢ်မိၤဆိတဂၤ ဒီးဖးဘၢကိးဖးတီၢ်သူန့ၣ် ဟဲဃီၤဝဲဖြီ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 နၤ, တဘျီဒီးဖါတံၢ်မိၤဆိတၢ်တဲအီၤကဲ တၢ်တဲအီၤဖိဒိၣ် တမံၤမံၤတမံၤမံၤတဒဲးအံၤ ပကလဲၤစးထီၣ်စ့လီၤ ပကလဲၤလီၤဖဲလ့ကိၣ်ပူၤဖးဒိၣ်န့ၣ်, သးတၢ်ဆိကမိၣ်ဒီးတၢ်တဲအီၤ ပၢ်တံၢ်, သးဆိကမိၣ်ဒီးသးကလဲၤလီၤတဂၤလီၤဒီး သုတရၢန့ၣ် သုအိၣ်ခိးသးဖဲတၢ်ခိၣ်ထီၣ်ဖဲဘၣ်လီၤ တၢ်တဲအီၤ သးကလဲၤလီၤတဂၤလီၤ. တဘျီနီၢ်ဖီသီန့ၣ် လၢတၢ်သူၣ်ကိၢ်သးဂီၤတၢ်လၢပၢ်ဖီခိၣ်န့ၣ် တၢ်တဲအီၤ အခွါထံၣ်နမၤယဲန့ၣ် ပ့ၢ်ဝဲလၢနၤန့ၣ်, တမံၤမံၤတမံၤမံၤဒီး နမ့ၢ်လဲၤဒ်သးကဘၣ်လဲၤယဲအသိး, ဘၣ်မနုၤဃိလဲၣ် တၢ်သးသူၣ်ကိၢ်သးဂီၤလၢသးပၢ်ယဲ, ဒီးမ့ၢ်မၤဝဲကလဲၣ်အိၣ်ဝဲကလဲၣ် မ့ၢ်အိၣ်ဆူၣ်ယၤအိၣ်ချ့ယၤ အဃိန့ၣ်ဒီးသးကဲဝဲဒၣ်လၢဖိမုၣ်တဂၤဒီး ပှၤတၢ်သူၣ်ကိၢ်သးဂီၤလၢပၢ်ဖီခိၣ်ဒီးအိၣ်ဒီဒူၣ်ဒီထၢညါ, တမံၤမံၤတမံၤမံၤဒီးသးကဘၣ်လဲၤပျးနသုခံနၤဧၢနၤ. ပှၤဝဲတဲယၤလၢန့ၣ် ဖါတံၢ်မိၤဆိကွၢ်ဒီးအၢဒီး တၢ်တဲအီၤ ဖိဒိၣ်, ဒီးဘၣ်မနုၤဃိလၢပလဲၤလီၤပျးနခံနတအဲၣ်ဘၣ်လဲၣ် တၢ်တဲအီၤ. သရၣ်ကၠီၤထ့န့ၣ်စံးပျးတၢ်ဂ့ၢ်တၢ်ကျိၤန့ၣ် တၢ်တဲအီၤ ခွါမုၣ် တၢ်တဲအီၤ ဖါတံၢ်, သးတအဲၣ်ဒိးမၢသုလဲၤပျးသးခံန့ၣ် တမ့ၢ်တၢ်ဂ့ၢ်ဒ်တဒံးဘၣ်ဂၤဘၣ်, ခီဖျိလၢသးပလၢၢ်ဝဲဒ်သိးလၢလ့ကိၣ်ပူၤတဆူန့ၣ်, ဒ်သိးလၢတၢ်အၢတၢ်သီ တၢ်သံတၢ်ပှၢ်အကၠိဆူၣ်ဒီးအဃိန့ၣ် သးသူၣ်တနၢၤသးတနၢၤယံၤဘၣ်, သးလၢသးကလဲၤကွဲနသုန့ၣ်, ဘၣ်မနုၤဃိလဲၣ် ပဟဲတၢ်ယဲတဘျုးဂၤညါ, ခုခုဒီးပမ့ၢ်လဲၤလီၤဒ်န့ၣ် သးတနၢၤယံၤဘၣ်လၢသးကကွၢ်ထွဲနသုတကုာ်ကိးဂၤဒဲးယၤ တကုာ်တကုာ်ဘၣ်ကိးဂၤဒဲးယၤ, တၢ်သူၣ်တၢ်တဘျုးဂၤညါဒီး ခုခုန့ၣ်ဒီး တၢ်မ့ၢ်ကဲထီၣ်ပူၤနသုလၢ တၢ်သံတၢ်ပှၢ်တၢ်တမံၤတမံၤဒီး ပှၤသးသူၣ်တမုာ်သးတမုာ်ယံၤဘၣ်. အဃိန့ၣ်ဒီး တချုးလၢသုကျၢၤသ့ၣ်တဖၣ်န့ၣ် တၢ်သံတၢ်ပှၢ်ဒ်သိးလၢတၢ်ဘၣ်ဒိဘၣ်ထံး တကဲထီၣ်တဂ့ၤအဂီၢ်န့ၣ် သးကဘၣ်ဃုထၢဝဲကျဲတဘိလီၤ. ခံမံၤတမံၤ မ့ၢ်ကဲထီၣ်ပူၤသတူၢ်ကျါန့ၣ် သးကမ့ၢ်ဒၣ်ပှၤတၢတဂၤလီၤ လၢကတူၢ်ဘၣ်တၢ်သံတၢ်ပှၢ်တၢ်ဆူးတၢ်ဆါဆိကတၢၢ်န့ၣ် တၢ်တဲအီၤ ဝါ နတဘျီဒီးမၤဘၣ်, တဘျီဒီးမ့မ့ၢ်လၢဖးဘိးကီးတဲအီၤ တၢ်တဲအီၤ ကၠီထ့, တမံၤမံၤတမံၤမံၤဒီး ယဲဒၣ်ကအၢၣ်လီၤအီလီၤသးဝံၤလံ. ဘၣ်မနုၤဃိယၤနာ်က့သ့ၣ်ဂ့ၤန့ၣ် စးထီၣ်မ့ၢ်လၢယပျးနခံန့ၣ် သံယမူဂ့ၤ, ယမ့ၢ်ဘၣ်သံနာ်က့သ့ၣ် ယကသံပိာ်နခံလီၤ. ကၠီထ့ မ့ၢ်ဘၣ်တၢ်ဃးလၢတၢ်သံဒီး ယတပျံၤဘၣ်, ယကပျးနခံလီၤ တၢ်တဲအီၤ. ဒီးနီၢ်ဘိၣ်ဧါ ဒီးနီၢ်ဖီသးတၢ်တဲအီၤ တဝဲခွါ တမံၤတမံၤဒီးဝဲပကလဲၤပျးနခံဂီၤဒဲးလီၤ. တဘျီဒီးဖါတံၢ်မိၤဆိတၢ်တဲအီၤ ဖိဒိၣ်, ဝဲဒၣ်ဆိကမိၣ်ဒ်အံၤဒ်နုၤ တၢ်တဲအီၤ ဖိဒိၣ်, ဖါတံၢ်နာ်က့သ့ၣ်ကပျးနခံလီၤ. ပအိၣ်ခိးလၢတၢ်ချၢဘၣ်ဒီးအိၣ်ခိးတပ့ၢ်ဘၣ်, မ့ၢ်သံသံဒ်သိး မ့ၢ်ဟဲဟဲဒ်သိး တၢ်ပဘၣ်ကွၢ်ထွဲလိာ်သးပတဖှဲးအံၤလီၤဒီး ပှၤ ဘျီပှၤဂုၤပှၤဂၤသ့ၣ်တဖၣ်န့ၣ် ဖီတ့ၢ်အီၣ်တၢ်ဖဲန့ၣ် တၢ်တဲဝဲဒၣ်လၢန့ၣ်တနီၤ လၢန့ၣ်တနီၤ ပတဲမးမ့မ့ၢ်လၢ ဖါတီသူ ဒီးဝဲဒၣ်ဖါဘုး အဝဲဒၣ်ဖါဃးနာ်က့သ့ၣ် အဝဲသ့ၣ်သ့ၣ်တဖှဲးန့ၣ် ကလဲၤကိးဒဲးလီၤ. ဘၣ်ဒီးအိၣ်တီၢ်န့ၣ်တစ့ဘ့ၣ်ဘၣ်နၤဧၢ, မ့ၢ်ဘၣ်ဃးလၢဖါဃးတၢ်တဲဒၣ် အါ ကွၢ်ကွၢ်, ဘၣ်လဲၤပျးနခံနၤ, တလဲၤပျးနခံဘၣ်ဒီး အိၣ်တီၢ်ဖဲတၢ်ချၢဒီးအိၣ်တီၢ်တဘူၣ်ဘၣ်, ဝ့ၢ် မၤဒီးတခိးသ့ၣ်တဖၣ်န့ၣ် တပြ့တခိးဘၣ်နၤဧၢ, တၢ်သ့ၣ်တဖၣ်န့ၣ် ဝဲထံၣ်ဘၣ်ဝံၤလံ အိၣ်တီၢ်တဘူၣ်ဘၣ်, တၢ်တဘိဘိနဲတမးဘျီ, မၤဘၣ်မၤဘၣ်တဝဲ မ့ၢ်လဲၤဘၣ်လဲၤကိးဒဲးနၤ သရၣ်ကၠီၤထ့တဲအီၤမ့ၢ်လဲၤဒီး လဲၤကိးဒဲးမၤဘၣ်တဝဲဒၣ်, ဘၣ်ဆၣ်သနာ်က့ဒီး တမ့ၢ်လၢတြီသုကန့ၢ်ယဲဘၣ်, ဘၣ်တမံၤမံၤတမံၤမံၤ သုမ့ၢ်လဲၤပျးသးခံအီၤဒ်န့ၣ်, သးမ့ၢ်တဲသူသူဒီးသူအီၤ မ့ၢ်တဲဝါဒီးဝါ သုကဘၣ်ကနၣ်သးကလုၢ်ကိးဒဲးအီၤ. တၢ်တဲအီၤ တၢ်ဂ့ၢ်တၢ်ကျိၤန့ၣ် ဘၣ်နီတမံၤဘၣ်, တမ့ၢ်တၢ်ဂ့ၢ်ကီဘၣ် တၢ်တဲအီၤ. ပှၤလၢန့ၣ် တၢ်တဲပှၤဖီအီၣ်တဲအဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်ဖီဒီး ပမ့ၢ်တဲလၢဖုန့ၣ် ဖီအီၣ်တဲအီၤတၢ်ဝံၤလီၤနၤ, ဖီအီၣ်တဲအီၤဝံၤ တၢ်တဲအီၤဖါတံၢ်ဧၢ, မ့ၢ်မံလံ မ့ၢ်မံလံ တကဲ ကြံအီၤကြံအီၤ ဘၣ်လီၤကဘီတဝဲ တဘျီန့ၣ် သရၣ်ကၠီၤထ့ဒီးပှၤသ့ၣ်တဖၣ်န့ၣ် ဟဲက့ၤန့ၣ် ဟဲက့ၤတ့ၢ်န့ၣ် တၢ်တဲဝဲဒၣ်အဝဲသ့ၣ်န့ၣ် ဆ့ၣ်နီၤအီၣ်ဝဲဒၣ်မ့ၤတဂၤ တဂၤတဂၤနၤ, တုၤလၢဆ့ၣ်နီၤဖီအီၣ်ဝဲဒၣ်မ့ၤဖိထံဖိဝံၤ တုၤလၢအဝဲသ့ၣ်သ့ၣ်တဖှဲးန့ၣ် အီၣ်ဝဲဒၣ်မ့ၤဖိထံဖိဝံၤလီၤန့ၣ် ဆ့ၣ်နီၤတဲသကိးက့ၤတၢ်နံၤနူ နံၤနူ နံၤနူ လၢအီၣ်မီၤစီအီၣ်မီၤ လၢဆ့ၣ်နီၤခဲမဲ ဆ့ၣ်နီၤခဲမဲနၤ, ဆ့ၣ်နီၤတဲသကိးက့ၤတၢ်န့ၣ် ဖၠါဖိလီၤဒီး ဖါတံၢ်မိၤဆိဒီးပှၤဂုၤပှၤဂၤသ့ၣ်တဖၣ်န့ၣ် ကဲဖိဒိၣ်သ့ၣ်ဧၢ, ကတဲာ်ကတီၤဘၣ်သုတၢ်ဖိတၢ်လံၤနီၤ ဒ်တဲ တဘျီန့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် ကတဲာ်ထီၣ်ဘၣ်ဃးကျိချံပှၤသးထၢဖိမီၤဖိဝံၤလီၤန့ၣ် တၢ်တဲဖါတံၢ်ဧၢ ဝံၤလံတၢ်တဲအီၤ. ပှၤတဘျီန့ၣ် ဖါတံၢ်မိၤဆိန့ၣ် ကွၢ်ဝဲဒၣ်သရၣ်ကၠီၤထ့န့ၣ် ကဲဖိဒိၣ် နတၢ်န့ၣ်ကဘျိၣ်စ့လဲၣ်ဒ်တဲ, လၢဒုးကတဲာ်ကတီၤပာ်သးဝံၤလၢာ်လံ. ဒီးသရၣ်ကၠီၤထ့တဲအီၤဒီး မ့ၢ်ဘၣ်ဘျိၣ်ဒီး ကဘၣ်ဘျိၣ်ခါလီၤသၢ တၢ်တဲအီၤဖါတံၢ်, ဘၣ်ဆၣ်သနာ်က့ဒီး မ့ၢ်လဲၤကၠီၤတၢ်ဖိတၢ်လံၤ ကၠီၤလၢအရ့ဒိၣ်ရ့ဒိၣ်နီၤ, တၢ်အီၣ်တၢ်အီသုတလိၣ်လဲၤကၠီၤဘၣ်, လဲၤကၠီၤဖဲကျိချံပှၤသးထၢဖိမီၤဖိ တဖှဲးန့ၣ်ဘၣ်လီၤ တၢ်တဲအီၤ. ဝဲဒၣ်တဲအီၤဖိဒိၣ်သ့ၣ်, ကနၣ်လဲၤကိးဒဲးနီၤဒ်တဲ, ဘၣ်ဃးလၢလဲၤကၠီၤ ဘၣ်ဃးတၢ်အီၣ်တၢ်အီလဲၤကၠီၤဒီး မၤဖဲထၢဖိမီၤဖိကျိချံပှၤသးကဲန့ၣ်ဘၣ်လီၤ တၢ်တဲအီၤ, လဲၤကၠီၤဖဲတၢ်စုကဝဲၤန့ၣ်ကဲလံ. ပှၤဘျီန့ၣ် ပှၤပာ်တ့ၢ်ဂ့ၤတပၢၤနီၣ်ဒိဘုဘ့ၣ်ခၣ်သးတၢ်ဖိတၢ်လံၤဝံၤ ဘျီန့ၣ် သရၣ်ကၠီၤထ့ဒီးကဲ တမံၤမံၤတမံၤမံၤန့ၣ် ဖျိးတခီတၢ်တဲအီၤ. တဘျီန့ၣ် သရၣ်ကၠီၤထ့န့ၣ် ထွဲထီၣ်ခီဖဲတၢ်မဲာ်ညါလၢအဝဲသ့ၣ်သ့ၣ်တဖှဲးန့ၣ် လဲၤဝဲဒၣ်န့ၣ်နၤ, လဲၤဒီးလဲၤ လဲၤဒီးလဲၤ လဲၤဒီးဖဲတယၢ်ပူၤန့ၣ် တွဲတုၤလီၤဖဲလ့ပူၤခိၣ်ထီၣ်န့ၣ် ပှၤနကွၢ်ကၠိဒီးလၢန့ၣ် မုၢ်ဆ့ၣ်လီၤပူၤကွဲး ပူၤကွဲး ပူၤကွဲးဒ်သိးလ့ကိၣ်ပူၤနီၣ်ဂံၢ်တဘျီခီ အိၣ်ဒီးပူၤဖျိယံၤဧါ, လၢမုၢ်ဆ့ၣ်လီၤဝဲလီၤညါဘီ ဘီပှၤစ့ယဲန့ၣ် လၢကျီလၢကျါန့ၣ် စ့ထဲလဲၣ်တစ့ထဲလဲၣ်သ့ၣ်ညါဘၣ် စ့လဲၤလဲၤဝံၤလီၤ. အဝဲန့ၣ် အဝဲသ့ၣ်န့ၣ်လဲၤလီၤဖဲန့ၣ် ခံခါသၢခါတဖျၢၣ်ဖိန့ၣ် လၢတၢ်မဲာ်ညါဒ်သိးတၢ်ဟဲသီၣ်ညါဃီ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 နၤဧၢ, ဒီးသီလီၤလံတံၢ်ကျါန့ၣ် ပျူၤပျၢ် ပျူၤပျၢ်နၤဧၢ, ဖါတံၢ်မိၤဆိတဲအ့ၣ်ဒီးဖိဒိၣ်, ဒီးတၢ်ဟဲစံၣ်သီၣ်တၢ်မဲာ်ညါတခါမၢ်, ဒီးသီၣ်ဒီးလၢထံချါတခါန့ၣ်, ဒီးသီၣ်တၢ်ခါန့ၣ်ဖဲလဲၣ် လီၤဃာ်တၢ်ဟဲတမံၤမၢ်နၤတၢ်ဟဲ, တမ့ၢ်တၢ်တဒုခံဒုဘၣ်လဲၣ် တမ့ၢ်တဘိခံဘိဘၣ်လီၤနၤ ဒီးတဘျီန့ၣ် အဝဲသ့ၣ်တဖှဲးန့ၣ် ပတုာ်ဖျိလၢကွၢ်ကၠိဝဲနၤ, ကွၢ်ကၠိန့ၣ် တၢ်ဟဲဘူးဒီး ဘူးဒီးဘူးဒီးကၠါကျီဘီဧၢ, ဘၣ်ဒီးလၢတခိးသ့ၣ်တဖၣ်န့ၣ် တဘိဘိတပြံဘၣ် လီၤလီၤတမၣ်ဖးဒိၣ်ဒီဘိညါနၤဧၢ, ဝံၣ်, ဖးဘူးကိးကွၢ်ဝဲ ဟ့ၣ် လ့ၣ်န့ၣ် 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 တမၣ်တမၣ်တမၣ်, တခိး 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 လ့ၣ်န့ၣ်တဝဲ, ပှၤသ့ၣ်တဖၣ်န့ၣ်ကွၢ်ဒီး မ့ၢ်ဒီးတခိးဒီး ဝဲဂုာ်ခံဂုာ်ခံတဝဲ, ဘျီန့ၣ် အဝဲသ့ၣ်ဂုာ်ခံဒီး လၢဂုာ်ခံန့ၣ် လၢလီၢ်ခံတဖှဲးန့ၣ် တခိးညါအိၣ်တစှၤဒီးယဲဘၣ်နၤဧၢ, ဒီးတခိးသ့ၣ်တဖၣ်န့ၣ် ဟဲပၢၢ်ဒီးယလဲၣ်သ့ၣ်ညါဘၣ် တၢ်ဝဲဝဲသ့ၣ်သ့ၣ်န့ၣ် တၢ်တဲဒၣ်, တၢ်ဟဲလၢမဲာ်ညါဒီးဟဲဟဲ, လၢလီၢ်ခံဒီးဟဲဟဲနၤဧၢ, တဘျီန့ၣ် ဖးဘူးကိးဒ်ဝံၤ ဒ်အံၤဒ်သံလီၤဒုး, သံလီၤဒုး မၤကၠိလီၤဒ်အံၤ လၢမဲာ်ညါဒီးတခိး လၢလီၢ်ခံဒီးတခိး တခိးပျုၤတခိးစၢၤယဲ မ့ၢ်ဟဲဒီဒူၣ်ဒီထၢမၤမနုၤလဲၣ်, ဟါ, သံဝဲဒုးနၤအံၤ ဝဲတဘျီဒုး မ့မ့ၢ်ပကတဲမးလၢ ဖါတံၢ်မိၤဆိန့ၣ် ကွၢ်တၢ်ကလံၤကျါ ပှၤဖိဒိၣ်, ဘၣ်မၤတၢ်မံၤမံၤအီၤသ့နၤဒ်ဒဲး, က့ၤစံၣ်ဒီးလီၢ်ခံသ့ၣ် က့ၤစံၣ်တသ့လီၤဒီး တခိးတၢ်အံၤဝဲဝဲလၢာ်လံနၤနၤအံၤ, သရၣ်ကၠီၤထ့ထီၣ် တၢ်ဂ့ၢ်ကီတအိၣ်ဘၣ်, ဘၣ်ဆၢနီတမံၤ, don't worry, don't worry, ပှၤတဘျီသရၣ်ကၠီၤထ့န့ၣ် ဆိသးလီၤန့ၣ် စှီၤထီၣ်ဝဲလၢမ့ၢ်ဃဲးဖိဝဲန့ၣ်တစှီၤနၤ, တဘျီန့ၣ် ဖါပျဲၢ်ဂရိးတၢ်အူတၢ်ပီလံ မ့ၢ်ကုဆၢမလၢကနၣ်ပှဲၤလၢကနံၣ်ဘၣ်ဒၣ်အိၣ်ပှၢ်, အိၣ်လီၤန့ၣ် ဖါပျဲၢ်ကွံာ်လီၤဒ်နၤ, လၢကွံာ်လီၤန့ၣ် ကဲဒီးတမၣ်တဖှဲးနၤဧၢနၤ, ပှၢ်တမၣ်ယဲန့ၣ်တဘိဘိတပြံယဲဘၣ်, ပှၢ်ဒိၣ်တပျၢ်န့ၢ်ဝဲတခိးသ့ၣ်တဖၣ်န့ၣ်, တစဲးဝဲတမှဲၤဝဲယဲ တဘျီန့ၣ် သရၣ်ကၠီၤထ့ဟ့ၣ်တၢ်ကလုၢ်နၤ ကဲတမၣ်သ့ၣ်ဧၢ, တမံၤမံၤတမံၤမံၤန့ၣ် လူၤအ့ၣ်လၢာ်က့ၤဝဲဒၣ်ဘၣ်ဃးတခိးသ့ၣ်တဖၣ်န့ၣ် ပာ်တ့ၢ်နီၣ်ဘိရ့ၣ် အ့ၣ်သ့ကျါ, ဝါ တမီၢ်သရၣ်ကၠီၤထ့န့ၣ် ရိးဝဲဒီးတၢ်အူတၢ်ပီလံ, ရိးဒီးရိးန့ၣ် တမၣ်သ့ၣ်တဖၣ်န့ၣ် လူၤတဖိအ့ၣ်ဝဲဒၣ်တခိးသ့ၣ်တဖၣ်န့ၣ်, တခိးနာ်ကသ့ၣ်အံၤ မ့မ့ၢ်တခိးလၢအဆံးဘၣ်ဒီးကပျံၤဝဲတမၣ်ယဲတၢ်န့ၣ် ပှၢ်နီၣ်ထဲသိးလၢဒိၣ်ဆံးတစဲးဖိတမှဲၤဖိဒီး ဘၣ်နီတမံၤဘၣ်, တကၠိဖိန့ၣ် ပှၢ်ခံခူၣ်လံ, လၢခိခိၣ်ဖဲန့ၣ်က့ၤလၢမ့ၢ်ဃဲၤကျါန့ၣ် သီယါခရူခရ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 , ကွၢ်လီၤဒ်ကျါန့ၣ် သီယါဘျုးဘျုးဘျါဘျါ ဘျုးဘျုးဘျါဘျါနၤ ဝါ တဖိအ့ၣ်လံ, နၤအ့ၣ် ယၤအ့ၣ် နၤကျါယၤကျါ ပှ့ၢ်တဖိဒီးတဖိအ့ၣ်တအ့ၣ် ပှၢ်ကျါတကျါနၤဧၢ, ပှၢ်ခံခူၣ်န့ၣ် တကၠိဖိန့ၣ် တၢ်သွံၣ်န့ၣ် ပှၢ်လၢထံကျါန့ၣ်ဂီၤပာ်, ဝါတၢ်လၢခိခိၣ်န့ၣ်ဂီၤပာ်နၤဧၢ, တခိးန့ၣ်သ့မညါတဘိ တဘိတဘိနၤ ပှၢ်တခိးနာ်ကသ့ၣ် ပှၢ်တစှၤယဲဘၣ်, တမၣ်အ့ၣ်သ့နာ်ကသ့ၣ်ဒ်တလီၤစှၤထဲဒၣ်ဘၣ်နၤဧၢ, ပှၢ်သရၣ်ကၠီၤထ့န့ၣ်ရိးဒီးတၢ်အူတၢ်ပီလံ, ရိးဒီးရိး ရိးဒီးရိးနၤဧၢ, ဝါနၤ ဖါတံၢ်မိၤဆိကွၢ်တၢ်အိၣ်သးဝဲဒီး မ့ၢ်ဒီးတခိးသ့ၣ်တဖၣ်အံၤဒီဒူၣ်ဒီထၢဒီး မ့ၢ်လဲၤဆူညါယလဲၤသ့ဘၣ်လဲၣ်နၤ ကဲတၢ်တဲအီၤဖိဒိၣ်, မၤယလီၤနၤအံၤဒ်ဒဲး, ဒီးတခိးသ့ၣ်တဖၣ်အံၤဒီး သ့တလၢာ်တထီၣ်ဒီး တၢ်ဒ်ခါဆူမဲာ်ညါဘၣ်ဒီးလၢတၢ်ဆိကမိၣ်မ့ၢ်တကမၣ်ဘၣ်ဒီး လၢလ့ၣ်ကုၢ်ပူၤယီၤထီၣ်လၢန့ၣ်တကုာ်ဒီးတၢ်ဆိကမိၣ်န့ၣ်ဒီး တခိးန့ၣ်ကဘၣ်အိၣ်ဒံး, မ့ၢ်အိၣ်ကဲဒ်ဘၣ်ဒီးတၢ်အံၤဒီး ပလဲၤတသ့ဘၣ်နၤ, မ့ၢ်လဲၤဒီးပှၢ်လဲၤခီထံမၤတပ့ၢ်ဘၣ်ဖိဒိၣ်ဧၢ သရၣ်ကၠီၤထ့ဘၣ်ရိးတၢ်အူတၢ်ပီတချုးတဒါယဲဘၣ်နၤ ကွၢ်ကွၢ်ဖးဘူးကီးမဲာ်န့ၣ် ကဲတၢ်တဲအီၤ ဝဲဒၣ်ဖိဒိၣ် ပုၢ်ဒ့ဘူးကီး, ဘၣ်လီၤကၠီၤထ့, ကဲဝဲကၠီၤဒၣ် မံၤမ့ၢ်လဲၤကျီန့ၢ်သး တကွံနီတဖူနီၤ ယဒုးဖူန့ၣ်နီတဖူဒီးတဲအီၤ ဘျီကကၠီၤသးအိၣ်, တဲကတၢၢ်လၢဝဲရိးတၢ်အူတၢ်ပီနံၤနုၤနုၤတၢ်ဒၣ်ဘၣ်ခီထိဝဲလၢကမၣ်သ့ၣ်တဖၣ်န့ၣ်ယဲဒီး ဘၣ်ရိးဆူဝဲတၢ်အူတၢ်ပီလဲၤလိၤဒီး ဖးဘူးကီးန့ၣ် တဝဲကၠီၤထ့သးကလဲၤဒၣ်ဝဲ, ကၢ်အလီၢ်ခံတကုာ်ဒီး ဒီးကၠီၤထ့တၢ်န့ၣ် နကမၤတကွံဖူန့ၣ် အဒိၣ်မ့ၢ်အဆံးလီၤတၢ်န့ၣ်, ပှၢ်လၢသရၣ်ကၠီၤထ့တချုးဒါဝဲဒီး ဖါတံၢ်မိၤဆိတဲ ဒိၣ်ဒိၣ်ကဲးကဲးသ့ၣ်ညါဘၣ် ပှၤမ့မ့ၢ်လဲၤဟံးန့ၣ်လဲၤဟံး ပှၢ်ကးက့ၢ်ကးကိၢ်ရ့ၣ်, ပှၢ်တဘျီဒီးဖးဘူးကီးန့ၣ် တၢ်ဝဲဒၣ်ကဂုာ်လီၤ ဃုဃဲလီၤလီၢ်ခံကက့ၤဒီး ပှၢ်ဖးဃးဒီး ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်မ့ၢ်န့ၣ်လွံၢ်ဂၤယဲၢ်နၤ, ခွါတဝဲလဲၤပျးနခံတဂၤယဲၢ်တဝဲဒၣ်, မ့ၢ်ဘၣ်ဒီးအိၣ်တၢ်အိၣ်တီတဘူၣ်ယံၤဘၣ်ဘၣ်ဒီးတဲဘိစၢ်န့ၣ်, ဖးဘူးကီးတဲဝဲဟဲဟဲဟဲ, ဖးဘူးကီးန့ၣ် ဆိကမိၣ်သး မ့မ့ၢ်လၢဖးဃးဒီး ပှၢ်တဲဒၣ်ယဝဲနၢ်ကူပူၤဒိၣ်ဒိၣ်ဘၣ် ဘၣ်မၤလၢတကွံဖးဒိၣ်နီတဖူဂၤသ့နၤ, ဝါ တဘျီန့ၣ် ဖးဘူးကီးန့ၣ်န့ၣ် လွဲလွဲဟးဃုဝဲန့ၣ် ဟးဃု ဟးဃု ပှၢ်မ့ၢ်တဲလၢဖုန့ၣ် ဟးဃုဝဲဘၣ်နၤ တၢ်တလီၢ်တတီၤန့ၣ် ပှၢ်ယၤပျိၢ်တထူၣ်ထူၣ်ဒီး ယၤဒုးတထူၣ်ထူၣ်ဒီး တပြံယဘၣ်နၤ, ယၤဒုးမံၤသ့ၣ်တဖၣ်န့ၣ်, ဝါ ဘျီဒီးဖးဘူးကီးန့ၣ် ကွၢ်လၢဖးဒိၣ်တခိၣ်န့ၣ် ကဲတၢ်တဲခွါ မံၤမ့ၢ်မၤလၢဖးဒိၣ်ကတၢၢ်ခိၣ်တဝဲဒၣ် တဘျီန့ၣ် ပှၤကျီလံ တုၤလၢပှၤကျီမ့ၢ်တဲလၢဖုန့ၣ် န့ၢ်ဝဲဒၣ်တဖူဖးဒိၣ်နၤ တဖူဖးဒိၣ်ဖးဘူးကီးဒီးတဲအီၤ ကဲ ယီၤထီၣ်ယီၤထီၣ် ပဖျီထီၣ်တဝဲ, တဲကတၢၢ်န့ၣ် ဖးဘူးကီးန့ၣ် ဟဲက့ၤတၢ်မဲာ်ညါနၤ ဖးဘူးကီးယီၤလိာ်ယၤ, ယီၤလၢဝဲဒၣ်ဖးဃးဒီးပှၤသ့ၣ်တဖၣ်န့ၣ် ဟဲက့ၤယီၤညါသးဃိသးဃဲးနၤ, ဟဲက့ၤဘူးထီၣ်ဘူးထီၣ် ဟဲက့ၤတုၤဝဲသရၣ်ကၠီၤထ့ခီၣ်ထံးလီၤ ကဲကၠီၤထ့ဧၢ, အံၤတဝဲနၤ, ဘၣ်ဃးလၢတၢ်သ့ၣ်တဖၣ်အံၤဝံၤလံတဝဲ, ဘၣ်လီၤတကွံဖူန့ၣ်ဖူ, ဘၣ်တကွံဖူဒီးဝ့ၢ် ဒီးဖါတံၢ်မိၤဆိတၢ်တဲအီၤဖဲလဲၣ်ဖိဒိၣ်, ဒီးတၢ်ဖူအံၤဒိၣ်တၢ်လီၤဒ်ဒဲး, အဒိဝဲသ့တဝဲဒၣ်, ဘၣ်မၤလၢအဒိၣ်ယါဒဲးတဝဲ, ဝဲလၢန့ၣ် ဖးဃးဒီးပှၤသ့ၣ်တဖၣ်န့ၣ် ကသါညါကူနံၤ, ကူနံၤကူနံၤ, ပှၢ်မ့ၢ်တဲလၢသရၣ်ကၠီၤထ့ကဒီးတကပၤန့ၣ်, ရိးတၢ်အူကဒီးတၢ်အူတၢ်ပီမ့ၢ်တဖျၢၣ်ဝဲန့ၣ်, ဝဲတခိးသ့ၣ်ညါသံညါတဘိဝံၤတဘိ, တဘိဝံၤတဘိ, တဘိဘိယံာ်ဒီးအိၣ်ဒီးခံဘိသၢဘိတၢ်, ဟဲသ့ၣ်တဖၣ်န့ၣ်, အိၣ်ဒီးခံဘိသၢဘိန့ၣ် ကနၣ်လိၤညါလၢၤဘၣ်. က့ၤထီၣ်စံၣ်လၢ တဲဝဲဒၣ်လ့ကိၣ်ပူၤန့ၣ် က့ၤယီၤနုာ်ဖဲန့ၣ် က့ၤစံၣ်ဖဲန့ၣ်တဘိခံဘိ လၢတၢ်လီၢ်ခံန့ၣ် ထီၣ်ဒီးလၢပှၤကျါန့ၣ် အိၣ်ဖဲန့ၣ်တဘိခံဘိနၤ. ဝဲနၤတဘျီလၢၤန့ၣ် သရၣ်ကၠီထ့ကွၢ် အါ အတမါသရၣ်နၢၤလံမး နၢၤလံသရၣ်ကၠီထ့န့ၣ် ပတဂ့ၤတၢ်အူတၢ်ပီနၤဧၢ ပတဂ့ၤသရၣ်တၢ်အူတၢ်ပီ သရၣ်ကၠီထ့ကွၢ်လီၤ အပှၤတကွံပျိဖးဒိၣ်တဘိဒံးဘၣ်ပိာ်နၤ ဖးဒိၣ်တခိၣ်အံၤ ပှၤ တဘျီန့ၣ်ဒီး မ့မ့ၢ်လၢပကတဲမး ဖါတံၢ်မိၤဆိကွၢ်ဒီးဝဲသရၣ်ကၠီထ့မ့ၢ်ကဲဖိဒိၣ် မၤယလီၤအံၤ နမၢလီၤဝဲဒၣ်တကွံဖိတဖိ မၤဘၣ်လီၤတၢ်တဲဖါတံၢ် လိၣ်ကိၢ်ရ့ၣ်တဝဲ. တဘျီန့ၣ် သရၣ်ကၠီထ့န့ၣ် ဘူးလီၤတၢ်လၢအထၢၣ်ပူၤန့ၣ် ထုးထီၣ်ဝဲနီၢ်ဆံးန့ၣ်ခံဘိ အဝဲဒၣ်ဒ်အခိၣ်ကွံအတၢ်န့ၣ် ကဘၣ်ဝဲဒၣ်ဖဲန့ၣ်တပျၢ်ယၤ ခံကုာ် ဒ်သိးဝဲဒၣ်တၢ်ခိၣ်ကွံဒ်ဝဲပျၢ်တၢ်ယီညါသၢ တၢ်မၤဝဲတ့ဝဲလၢဂ့ၢ်မးတၢ်ခါန့ၣ် အလီၤန့ၣ် ပှၤဝဲကွဲးလၢအ့ကွဲးမုၢ်မုၢ်နီၢ်နီၢ်လီၤ. တဘျီသရၣ်ကၠီထ့န့ၣ် ရိးတၢ်အူတၢ်ပီနံၤနူနံၤနူနံၤနူဒီးန့ၣ် ဆူလီၤဖဲအခိၣ်န့ၣ်တကုာ် လၢအခံန့ၣ်တကုာ် တဘျီန့ၣ် ထုးထီၣ်ဝဲထံအူထံပီလၢမၤပာ်ဖဲဝၣ်ပီပူၤန့ၣ် ဝဲရိးဒီးတၢ်အူတၢ်ပီန့ၣ် လူလီၤလၢတကွံပျိလိၤလီၤန့ၣ် တၢ်တဲဝဲဒၣ် ဒွဲၣ်ထီၣ်မှံဒဲးန့ၣ်သၢဘိ ဒွဲၣ်ထီၣ်မှံဒဲးသၢဘိန့ၣ် ရိးတၢ်အူတၢ်ပီဝံၤန့ၣ် အဝဲဘါလီၤဝဲတကွံပျိတပျိန့ၣ်နီၤ ဘါလီၤတကွံပျိလီၤန့ၣ် ဝဲထူဖါသးကမဲတၢ်ထံတၢ်တီကစၢ် ဘၣ်ဃးတၢ်ဂ့ၤတၢ်ဝါကစၢ် ကစၢၢ်ကလိကစၢ် တဲပြဲၢ်ကစၢ် တဲတဘၣ်ဘၣ် ဒီးမ့ၢ်ကစၢၢ်ဘၣ်ဃးလၢ ပကတဲမးတကွံအကစၢ်မုၣ်ဧၢ သုမ့ၢ်အိၣ်သပှၢ်ကတၢၢ်န့ၣ် ဝံသးစူၤခါခါသးလိၣ်ဘၣ်သုတၢ်မၤစၢၤ ဘၣ်မနုၤဃိလဲၣ်ခါခါဒ်သးဘၣ်လဲၤမၤစၢၤဝဲပှၤကူပှၤကညီအိၣ်တ့ၢ်လၢန့ၣ်ခံဂၤဒၣ် အဃိန့ၣ် သူၣ်ကညီၤသးကညီၤဒီးမၤစၢၤဝဲလၢတက့ၢ်. နကစၢ်မ့ၢ်အိၣ်သပှၢ်ကတၢၢ်န့ၣ် ဝံသးစူၤ ဟဲနုာ်လီၤဖဲတကွံပျိတပျိအံၤအကိာ်ပူၤတက့ၢ်. တကၠိဖိန့ၣ် ကလံၤဟဲအူညါဖူ ဒ်သိးတၢ်ကသွံဟဲမးဝး ဝးနုာ်ဖဲတကွံပျိပူၤနၤ ဝးနုာ်ဖဲတကွံပျိပူၤလီၤန့ၣ် သရၣ်ကၠီထ့န့ၣ်ဆၢထၢၣ်လံနၤ သရၣ်ကၠီထ့န့ၣ်ဆၢထၢၣ်ရိးတၢ်အူတၢ်ပီဖဲန့ၣ်တဖျၢၣ်ဖိန့ၣ် ဝဲတကွံပျိတပျိန့ၣ် လီၤကမၢကမၣ်နၤဧၢ အတၢ်ကပီၤတၢ်ညါဘီ ဒ်အံၤဒ်ကပြုၢ်ဒိၣ်ဒီး ဒ်အံၤဒ်ကပြုၢ်ဘိနၤဧၢ ဒိၣ်ဒီးနၤဧၢ ဝ့ၢ် ပှၤတဖှဲးန့ၣ်ထံၣ်န့ၢ်ဂုာ်မးလီၢ်ခံရီၤနၤ ဝ့ၢ်ဖျီၣ် နတကွံပျိတပျိအံၤ ကပီၤထီၣ်ဖဲလဲၣ် ပှၤတဲတကတၢၢ်ဒီး တကၠိဖိန့ၣ် တၢ်ကပီၤထီၣ်ညါမျးဒ် ဝ့ၢ်ဆဲးဘၣ်ဝဲသ့ၣ်မဲာ်သၣ်ချံန့ၣ် ပဲာ်မ့ၢ်မဲာ်သၣ်ချံကိးဂၤဒဲးနၤ ပဲာ်မဲာ်သၣ်ချံဝဲန့ၣ်တဖျၢၣ်ဖိန့ၣ် ကၠီၣ်ထီၣ်မဲာ်သၣ်ကဒၢ ကဒၢဒီးတုၤလၢကၠီၣ်ထီၣ်မဲာ်သၣ်တုၤလီၤထံၣ်န့ၣ် ပှဲၤဖုမၤဆၢဖုဒီးနၤ ပျီညါအံၤ ကွၢ်တကွံပျိတပျိန့ၣ် အတၢ်လီၤမး အတၢ်ကဲထီၣ်လၢချံတဘ့ၣ်နၤ ချံတဘ့ၣ်န့ၣ် တၢ်တဲဝဲဒၣ် အတၢ်န့ၣ်တဒိၣ်ဘၣ်တဆံးဘၣ် ဟဲဒၣ်အဂၤပှဲၤန့ၣ်ဒ်ဆ့ၣ်နီၤကြီလီၤနၤ ဝ့ၢ် တဘျီဒီးဖါတံၢ်မိၤဆိကွၢ် ဖိလီၤနၤအံၤ ဖိဒိၣ် တၢ်န့ၣ်ပမၤကဲထီၣ်လၢချံတဘ့ၣ်မၢနၤအံၤ ပှၤ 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 ဒ်ဒဲး စးထီၣ်မ့ၢ်လၢတံၤကဲထီၣ်မိၤဆိအံၤဒီး တၢ်သ့တၢ်ဘၣ်ဒီးတစဲးဖိတမှဲဖိအိၣ်က့လီၤမၢ် ဘၣ်ဆၣ်သနာ်က့ တထံၣ်လၢပှၤမၤကဲထီၣ်တကွံပျိကဲထီၣ်လၢချံကဘီယဲၢ်နီတဘ့ၣ်ဘ့ၣ်ဘၣ်နၤဒၣ် ဖးဃးကွၢ်ဒီးလီၤမၢမါယဲနၤ ဒီးတၢ်တဲအီၤကွၢ် ပပပနၤဒီး ယတူၢ်လိာ်နၤမ့ၢ်နၤဒီး ပှၤနမၤတၢ်သ့အမျိုးမျိုးနၤဒၣ် ပပပလၢခံလၢလာ် တၢ်ခွဲးတၢ်ယာ်တၢ်ဆၢကတီၢ်မ့ၢ်အိၣ်ဒံးဘၣ်ဒီး ဘၣ်မၤလိဒီးတၢ်အူတၢ်ပီနီတစဲးတမှဲယၤဒီး ပှၤဘူးကီးကွၢ်လီၤနၤ လိၣ်မၤတၢ်အူတၢ်ပီရ့ တူၢ်ငါကဲန့ၢ်ပှၤပျဲၢ်န့ၣ်ကဲလံတၢ်တဲအီၤ အဝဲကွၢ်ထီၣ်ဝဲဒၣ် ဖးဘူးကီးမဲာ်သၣ်န့ၣ်ဃဲ တတဲအါယံာ်ဘၣ်နၤ လၢကျိၤလၢကျါန့ၣ် တၢ်တဲဝဲဒၣ် တဲလၢကွဲးသးနၢ်ပၢၢ်လီၤမၢ်နီၤ ကဲ သရၣ်ကၠီထ့န့ၣ် တၢ်တဲအီၤကဲဖါတံၢ် တၢ်တဲအီၤခွါမုၣ် ခွါဧၢ တမံၤမံၤမျိုးဒီး ကဲ ထီၣ်လၢချံပူၤ တၢ်ကဆၢကတီၢ်ဒီးတအိၣ်ခိးဘၣ်ကူပှၤညီလၢၤဘၣ် နၣ်ရံၣ်ရ့ၣ်ကိးဆၢကိးတၢၢ်ဒဲးလီၤ ပကဘၣ်ဖျိးလီၤ တၢ်တဲအီၤ တဲကတၢၢ်လၢအဝဲသ့ၣ်န့ၣ် တၢ်တဲထီၣ်ဝဲဒၣ်ဖဲချံပူၤန့ၣ် ထီၣ်တုၤဖဲချံပူၤန့ၣ် သရၣ်ကၠီထ့န့ၣ် အိၣ်ဖဲတၢ်မဲာ်ညါကတၢၢ်န့ၣ်နၤ တဘျီဒီး ဖါတံၢ်မိၤဆိကွၢ်ဒီးဖဲလဲၣ်ဖိဒိၣ် ချံတဘ့ၣ်မ့ၢ်ဒီးနဒၣ် ဒီးချံဝၢ်တအိၣ်ဒီးပကလဲၤဝၢ်ယဲလဲၣ် တဲတကတၢၢ်ဒီး သရၣ်ကၠီထ့န့ၣ် ဒဲလီၤဖဲချံခိၣ်ထီၣ်န့ၣ် ဖးဖးဖး သၢထံၣ်န့ၣ် ထူဖးသးကမဲာ်ဒၣ်လၢဆူတီတီလၢအသးပူၤလီၤန့ၣ် အချံဘီန့ၣ်တၢ်လဲၤနၤ ချံဘီဖိတဘ့ၣ်န့ၣ် ချံဝၢ်ဖိတဘ့ၣ်န့ၣ်နၤ အတၢ်လဲၤဝဲဘှၢ ဘှၢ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 လီၤန့ၣ် တၢ်တဲပှၢ်တဘျီဒ်န့ၣ် မ့မ့ၢ်လၢတမၣ်ဖဲသရၣ်ကၠီထ့မၤကဲသ့ရၢန့ၣ် အတၢ်ဝဲဝဲဒၣ်အချံတဘ့ၣ်န့ၣ် ဃၢၤန့ၣ်ဝးဝးအံၤလီၤ ဒ်အတၢ်ကဟုကယာ်နၤ ဝဲတဘျီန့ၣ် အဝဲသ့ၣ်ကွၢ်ဒီးလီၤမၢကမၣ်နၤဝဲဒၣ် တဂၤတဂၤဒီး ဆိကမိၣ်တၢ်လၢသးပူၤပှ့ၢ် ချံတဘ့ၣ်ဒ်တဘၣ်လိၣ်ဝၢ်မၢနၤ အဝၢ်ဒီးတဘၣ်လိၣ်ဝၢ်ဒီး အကစၢ်လဲၤလီၤမၢ ကွၢ်ထံဆးထံဆး တဘျီန့ၣ် အဝဲသ့ၣ်န့ၣ် လဲၤလီၤယီၤဒီး လဲၤဒီးတခီန့ၣ်တဖျၢၣ်ဖိန့ၣ် တုၤလၢ တၢ်မဲာ်ညါန့ၣ် တၢ်သီၣ်ညါကွံကွံကွၢ်ကွၢ်ကွံကွံကွၢ်ဒီး တၢ်ဟဲယူၤကပျီၤထီၣ်နၤ ဟ့ ဖးဃးတဲမတၤဒု ဟဲလီၤ ယူၤသီၣ်လံတခါဖဲလီၤ မ့မ့ၢ်ဖးတီသူအကွၢ်တၢ်ယါဟီ အါ တၢ်ကလုၢ်တခါဒီး ဘၣ်ဒီးတၢ်သူသူတခါန့ၣ်လီၤဒီး တၢ်ဒုးသူသူလီၤ လၢမတၤဒုးသူသူလီၤဒီး ဖးဃးန့ၣ် ကးထီၣ်ဘၣ်ဝဲဒၣ် ဝဲဖးတီသူန့ၣ် ဖးတီသူတၢ်တဲ တၢ်ခါန့ၣ်ကဲဘျါဘျါတဝဲဒၣ် တဲဒုးကတဲဘျါန့ၣ် ဟဲထီၣ်တခွဲးန့ၣ် ဒိၣ်ဒူၣ်တစှၤဘၣ်န့ၣ် သရၣ်ကၠီထ့ဒီး ကးက့ၣ်ကးကိၢ်ရ့ စိလိာ်သးစိလိာ်သး ဝံၣ်တဘျီန့ၣ် နၤစိလီၤယၤစိလီၤ နၤကြးလီၤယၤကြးလီၤန့ၣ် ဘျါဆၢန့ၣ် က့ၤယွၤဆူ က့ၤယုၤ က့ၤယွၤတၢ်တဖှဲးန့ၣ် အိၣ်ညါဘ့ၣ်ခံယၤသၢကယၤညါန့ၣ် တၢ်တဲဝဲ က့ၤယွၤတကျိၤ ဖးဒိၣ်ဖးထီ တဖျၢၣ်ဝဲဒၣ်က့ၤယူၤလီၤမၢ်, က့ၤယူၤလီၤမၢ်လီၤ အဝဲသ့ၣ်သ့ၣ်တဖုန့ၣ်ဂဲၤထၢၣ်လံနၤ, နၤဂဲၤထၢၣ်ယၤဂဲၤထၢၣ် အဝဲသ့ၣ်န့ၣ်တနီၣ်ကွၢ်တၢ်ယံၤဘၣ်. ဒီးဖဲလဲၣ်နၤဘျါသ့ၣ်ရၢၣ်အါအါဂီၢ်ဂီၢ်ဖဲလဲၣ် ဟဲက့ၤထီၣ်ယူၤဒံးကိးညါကၠူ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 ပှ့ၤနီၣ်ကျ့ၣ်ဆါရၣ်ဒီး, တဘျီဒီး လၢဖးဘုကိးတၢ်လဲၤဘျီတဝဲ, ကွၢ်ဖးဘုကိးန့ၣ် တၢ်အိၣ်ဒၣ်လၢ နီၢ်ဖီသီဖးလါန့ၣ် နီၢ်ဖီသီန့ၣ် တၢ်လီၤကျံၤနၤ. တဘျီဒီး မ့မ့ၢ်လၢပကတဲနီၢ်ဘိၣ်န့ၣ် ကွၢ်လီၤဝဲနီၢ်ဖီသီန့ၣ် ဖဲလဲၣ်တၢ်တဲအီၤခွါမုၣ်, တနတဂဲၤထၢၣ်ဒံးဧါ. ဒီးတဲဝဲဒၣ်ပှၤလဲၣ်တကၢထီၣ်ခံတန့ၢ်လၢၤဘၣ် ဝံၣ်ဂဲၤဆၢထၢၣ်ဝဲယၤထံၣ်. တဘျီ ဟဲကၠီကံလၢတဝဲ ပှၤတဘျီဒီးနီၢ်ဘိၣ်န့ၣ် ဝံၣ်ဂဲၤဆၢထၢၣ်တွံၢ်ဂဲၤဆၢထၢၣ်ဝဲဒၣ်နီၢ်ဖီသီန့ၣ်, တုၤလၢနီၢ်ဖီသီဂဲၤထၢၣ်ဝံၤလီၤဒီး ပှၤကွၢ် ဖးဘုကိးန့ၣ် အိၣ်လၢနီၢ်ဖီသီဖးလါန့ၣ် ကသါညါကူနံၤ ကူနံၤကူနံၤ ဖါတံၢ်မိၤဆိကွၢ်လီၤ ဖီလီၤဝဲထီၣ်, နတၢ်န့ၣ် နကလူၤသးတဖိမးတဘၢၣ်ဘၢၣ်န့ၣ် တၢ်ဘှံးတၢ်တီၤမၤသးဘၢၣ်ဘၢၣ်ဒ်မ့ၢ်ဝဲလီၤနၤန့ၣ်ဟါ, ဆိသးလီၤမၢ်ပ့ၤဒီး ဂဲၤထၢၣ်ဂဲၤထၢၣ်ဂဲၤထၢၣ်ဒ်ဒဲး ဒီးဖါတံၢ်ဧၢ ဂဲၤထၢၣ်လၢတဂ့ၤလၢဂဲၤထၢၣ်လၢန့ၢ်လၢၤဘၣ်, လီၤတိာ်သံမုၢ်ဒုပှ့ၤ, ဖးပျဲကျံၤလီၤယၤဒီးတကးဘၣ်န့ၣ်ဒီး ပ့ၤဒီးယနၤဒ့ခံယကိာ်ပူၤ ပှၤအံၤလၢယလူၤပှၤမၤတၢ်ယခီၣ်နၢစိၣ်စုနၢစိၣ်ကၠီဒီး ပပပပပ လီၤတိာ်သံမုၢ်ဒု, ဖဲလဲၣ်မုၢ်ဂၤဂၤအူ, နမၤတၢ်ပျဲလဲၣ်နၤနၤ ပှၤတဘျီဒီး မ့မ့ၢ်နီၢ်ဖီသီအိၣ်လၢသးပူၤဒီး လၢညါနတဲယၤလၢ တကိးဆံၣ်သၣ်ဒီး လၢညါနတဲယၤပနီၣ်ကျဲသၣ်ဒီး ကဘၣ်ဆိတ့ၢ်ဒီးနၤတပဲာ်ပှၤယဝဲ. တဘျီဒီးကွၢ်လီၤဝဲဒၣ်ဖးဘိကိးမ့ၢ်သၣ်န့ၣ် ဖီလီၤ, တၢ်လၢအၢဖးဘိကိး, နဒွးသးဘၣ်လံတဘျီညါဟဲ, လၢညါခီၣ်ထံးခီၣ်ဘိခါန့ၣ် နတဲမ့ၢ် ယတၢ်နဲၣ်သး, နဝဲဒၣ်ပနီၣ်ကျဲသၣ် ပနီၣ်ကျဲသၣ်, ဖီလီၤ, တဘျီညါယတၢ်ပဲာ်ဝဲန့ၣ်ကိာ်ပူၤ နၤဒ့ခံဒ့ၣ်ဒွးဘၣ်ဒၣ်န့ၣ်, ပနီၣ်ကျဲသၣ်ဒံးအလဲၤခံန့ၣ် ဖးဘိကိးကွၢ်ထီၣ်မ့ၢ်, တၢ်ဂ့ၢ်ယဲန့ၣ်လၢ, နချုးအခါတမ့ၢ်ပနီၣ်ကျဲသၣ် တဲဝဲဒၣ်ခါဒ်သိးတၢ်ဒူၣ်ကပၤဒီး အဘ့ၣ်တၢ်ပျးဒ် ပှၤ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 ဒီးဃၢတုၢ်နီၢ်ကစၢ်က့ၤကွၢ်ဘၣ်ယၤ, တမ့ၢ်လၢဒိၣ်ထဲန့ၣ်တၢ်ဒီး, တအ့ၣ်ဃၢသံလၢဒီး အဘ့ၣ်တၢ်ကျါ, နီၢ်ကူ, ဝဲဝဲတဲန့ၣ် ပှၤဂုၤပှၤန့ၣ် နံၤမုၢ်လံမုၢ်လံဒီး ပှၤဂုၤပှၤဂၤဆိကမိၣ်လၢသးဝံၤလီၤမၢ်နၤ သးဆိကမိၣ်န့ၣ်ဒ်သိးယၤယဲလီၤ. မ့ၢ်ပှၤခံဂၤဒီး ပှၤယီၢ် ပှၤဝဲဒၣ်ပှၤစဲးတၢ်အံၤယီၢ်ဘၣ်တၢ်အံၤဒီး ဘၣ်မ့ၢ်ဒၣ်ပှၤခံဂၤလဲၣ်. ဒၣ်ဝဲလၢခံတကဘၣ်န့ၢ်ဘၣ်သးတၢ်ဟီမး ပှၤဆိကမိၣ်လၢသးပူၤန့ၣ် ပှၤတတဲအါတဲဆါဝဲန့ၣ်မုၢ်လံမုၢ်လံ. နီၢ်ဖီသီဒီးကိၢ်လိာ်ဒီးနၤ ပှၤကွၢ်ဃီၤလၢဆိကမိၣ်သး, ကိးယၤလၢတၢ်ဒူၣ်ကပၤဘျီညါဒၣ်ဝဲ, နၤဒီးယချုးနၤတဂ့ၤ, ယမ့ၢ်ချုးနီတဘျီဒီး နကဘျး ဘျီန့ၣ် အဝဲတဲကတၢၢ်ဝံၤဒီး ပှၤဘျါသ့ၣ်ရၢၣ်န့ၣ် ဟဲက့ၤယူၤလံနၤ, ဝ့ၢ်, ဘျါက့ၤယူၤဒီးလံ ဘျါက့ၤယူၤလံနၤ, ပှၤတဘျီန့ၣ် သရၣ်ကၠီၤထဲဒ်ပှၤမၤယံာ်မၤနီၢ်သးယံၤဘၣ်, သရၣ်ကၠီၤထဲန့ၣ် ဒၢဘံၣ်ဒီးစုန့ၣ် ရိးတၢ်အူတၢ်ပီနံၣ်နူနံၣ်နူတဖျၢၣ်ဖိန့ၣ် ယွၤစုလၢတၢ်ပာ်ဖီနၤ ကွၢ်ကဲထီၣ်ဝဲတၢ်ဒီသဒၢဘီက့ၤ ဘျါသ့ၣ်ရၢၣ်န့ၣ် ဟဲက့ၤယူၤညါ ဝံၣ်ဆှါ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  ဟဲက့ၤယူၤတဲာ်ညါ ထူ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  ပှၤယူၤတဲာ်ဒီးယူၤတဲာ် ယူၤတဲာ်လၢယူၤတဲာ်သ့ၣ်ရၢၣ်န့ၣ် လီၤတဲာ်ဖဲန့ၣ် ကဲထီၣ်သ့လီၤအူတဘ့ၣ် တဘ့ၣ်တဘ့ၣ်နၤ ပှၤယူၤတဲာ် ယူၤတဲာ် ယူၤတဲာ် မ့ၢ်တဲာ်လၢဝံၤန့ၣ် လၢာ်မးလၢာ်ကၠီနၤ, ပှၤလီၤမးလၢာ်ကၠီလီၤဒ်န့ၣ် သရၣ်ကၠီၤထဲန့ၣ် ပှၤ ပတုာ်ရိးက့ၤတၢ်အူတၢ်ပီလီၤ တၢ်ဒၢသဒၢန့ၣ် လီၤမၢ်နၤ မ့မ့ၢ်လၢနီၢ်ဖီသီဒီး ဖးဘိကိးခဲန့ၣ် ကွၢ်သးဘျး ဘျးဘျးဘျး, မ့ၢ်ကွၢ်သးဂ့ၤဧါ မ့ၢ်ကွၢ်သးတမုာ်ဘၣ် တယၤတဘၣ်ဒံးဘၣ်နၤဧၢ, ပှၤဘျီသရၣ်ကၠီၤထဲတၢ်ကဲ မ့မ့ၢ်မ့ၢ်ဒီးသု ပှၤဂုၤပှၤဂၤဘၣ်ဆူးဘၣ်ဆါအိၣ်နီတမံၤဘၣ်မ့ၢ်ဧါ, ဘၣ်နီတမံၤဘၣ်တၢ်တဲအီၤဖိဒိၣ်, ဘၣ်နီတမံၤဘၣ်ခွါဘၣ်တဲအီၤ, ကဲ မ့ၢ်ဘၣ်နီတမံၤတဘၣ်ကဖျီလီၤ. ပှၤတဘျီန့ၣ် အဝဲသ့ၣ်န့ၣ် တတွဲဒၢထီၣ်ဒီးချံဘီဝဲန့ၣ်နၤ, ပှၤသရၣ်ကၠီၤထဲန့ၣ် အိၣ်တၢ်မဲာ်ညါန့ၣ် အဝဲဒဲထီၣ်ခဲန့ၣ် ခံထံၣ်သၢထံၣ်ဖးဖးလီၤဒီး အချံဘီဖဲန့ၣ် အတၢ်လဲၤဒီးရဲၣ် ရဲၣ်ရဲၣ် ပှၤကမၣ်ဖဲတၢ်ခိတၢ်ဃၢၤန့ၣ်ဒီး အိၣ်ခိးတၢ်ယါဟီ ဟဲတဂ့ၤ တခိးဟဲဒီးပှၤကျါယလီၤနၤဧၢနၤ, တဘျီန့ၣ် အဝဲလဲၤ လဲၤလဲၤတုၤဝဲလၢ ကျဲဆဲးဖးဒ့ၣ်တတီၤနၤဧၢ, တၢ်လဲၤလၢစ့တဘိလၢအထွဲတဘိနၤဧၢ, လဲၤထီၣ်ခၢၣ်သးတဘိနၤ, ကျဲဆဲးဖးဒ့ၣ်န့ၣ် တၢ်န့ၣ်ဘၣ်ဒီးသၢဘိနၤဧၢ, ခံဘိသၢဘိညါယံနၤ ဘျီသရၣ်ကၠီၤထဲပတုာ်လီၤကွၢ်ထီၣ်ယါဟီ, ဒီးကျဲဖးဆဲးဒ့ၣ်ဒ်အိၣ်ညါတဘိခံဘိန့ၣ် ဘၣ်လဲၤဒီးဖဲလဲၣ်ဘိဘိလဲၤနၤဒၣ်, တဘျီမ့မ့ၢ်လၢဖါတံၢ်မိၤဆိန့ၣ် ကွၢ်ဃီၤဖးဃးန့ၣ် အၢဖးဃး, အၢဖးဃး, ဒီးပတၢ်တဲအီၤဖိဒိၣ်, ဒီးကျဲတၢ်တဘိခံဘိဘၣ်လဲၤခဲလဲၣ်ဘိဘိလီၤနၤဧါ, တၢ်တဲအီၤဖါတံၢ်န့ၣ် ကးလၢဝဲဘျီကျၢၤဝဲလဲၣ်, ပဟဲတတုၤဖဲတၢ်လီၢ်တတီၤအံၤဒီးတၢ်တဲအီၤ သးပ့ၤနီၣ်သး သးပ့ၤနီၣ်သးတဝဲ, ပှၤဘျီသရၣ်ကၠီၤထဲန့ၣ် ထုးဖးသးမနုၤန့ၣ် တၢ်ထံတၢ်တီကစၢ် တၢ်ဂ့ၤတၢ်ဝါကစၢ်, တကွံမုၢ်ကစၢ်ဧၢ, အံၤဒ်ဘၣ်မနုၤဃိလဲၣ် မ့ၢ်ဘၣ်ဃးလၢပကလဲၤမၤစၢၤပှၤကညီခံဂၤန့ၣ် အဘူၣ်အတီၢ်မ့ၢ်အိၣ်ဒံး ဆၢကတီၢ်မ့ၢ်တတုၤလၢအသံဒံးဘၣ်န့ၣ်, ဝံသးစူၤနဲၣ်ပၠးဘၣ်ပကျဲတထံၣ်, ပှၤထုးဖးသးကမဲန့ၣ်တဖျၢၣ်ဖိန့ၣ် တၢ်တဲဝဲဒၣ်, ချံဘီဝဲန့ၣ် တၢ်ဃၣ်ဒီးလၢအစ့ၣ်တကပၤန့ၣ် တၢ်လဲၤဒီးဆူညါနၤ, ပှၤလဲၤတလဲၤ, လဲၤတလဲၤ, လဲၤဒီးဖဲန့ၣ်တဖျၢၣ်ဖိန့ၣ် လူၤတၢ်မနုၤန့ၣ် ထံဟဲလီၤလးထီၣ်ထံသးလီၤညါ လဲၤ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  လဲၤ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 , ဝဲဒ်သိးလၢဘီစၢၤနၤဧၢ, ဝ့ၢ်ပှၤကွၢ်န့ၣ် ဝ့ၢ်အချံညါဃိညါ ယီၤယီၤယီၤ ဒ်ဒ်လၢကလီၤပူၤ လၢကလီၤတကျၢၢ်နၤ တၢ်န့ၣ်လဲၤသးယဲန့ၣ်နၤဧၢ, ပှၤဖးဃးလဲၤပှၤဒူဖိတဝီဖိ ပှၤမၤတၢ်ဖိသ့ၣ်တဖၣ်န့ၣ် ဝဲဒၣ်သံလီၤဒီး ဒီးချံတဘ့ၣ်အံၤဖဲလဲၣ်, ဒီးထံသ့ၣ်ဒၣ်ဝဲဃိယီၤယုၤယီၤယုၤ တမ့ၢ်လၢလပီစၢၤလၢပီလ့ၣ်ပူၤတမ့ၢ်ဒီးနၤအံၤဖဲလီၤ, အိယီၤယုၤလၢလီၤတကျၢၤသံဝဲဒီး ဝဲသူၣ်ဘၣ်ဖှီၣ်သးဘၣ်ဖှီၣ်လံ ကတၢၢ်ဒီးနံၣ်နုၤနံၣ်နုၤ ပၢလၢပလၢ်ပှၤ မ့မ့ၢ်လၢ နီၢ်ဘိၣ်ဒီးနီၢ်ဖီသီခံန့ၣ် ဖီဟုတ့ၢ်သးဃ့ဃ့ယလီၤနၤဧၢ, မ့မ့ၢ်လၢအဝဲဒၣ်ပကတဲမးဖးဘၢကီၢ်ဒီး အဝဲနာ်ဝဲသရၣ်ကၠီၤထ့ဘူနၤဧၢ, ဟ့ၣ်ဂံၢ်ဝဲဘၣ်မနုၤဃိလဲၣ် နာ်ဝဲဘူၣ်မး ဘၣ်န့ၣ်ဟ့ၣ်ဂံၢ်ဟ့ၣ်ဘါဝဲဖးဃးဒီးပှၤဂုၤပှၤဂၤန့ၣ် ကဲကဲကဲ တၢ်တဲအီၤခွါသ့ၣ်, သုတဘၣ်လိာ်ပျံၤနီတမံၤမံၤရဲၣ်, သးကၠီၤထ့အိၣ်ဖဲနကပၤလီၤ, သးကၠီၤထ့န့ၣ် တအဲၣ်ဒိးလၢတၢ်အၢတၢ်သီတမံၤမး တဟဲဘၣ်နသုဘၣ်, သုကဘၣ်နာ်အီၤ သုကဘၣ်စု သုကဘၣ်နာ်အီၤ, အဃိန့ၣ် ထဲတမံၤသုမ့ၢ်တညိလၢထံကျိပူၤဘၣ် သုမ့ၢ်တညိလၢလၢချံပူၤတထံၣ်ဘၣ်ဘၣ်လီၤ, သုမ့ၢ်ညိလၢချံပူၤဒီး မၤစၢၤသုဘၣ်လၢၤဘၣ်တဲဝဲ ပှၤသ့ၣ်န့ၣ် သူၣ်ဟဲဒူထီၣ်သးဟဲဒူထီၣ် ပှၤကိၢ်ညါလီၤတကဲးနၤ, ပှၤဒ်သိးလၢဖဲန့ၣ်တဖျၢၣ်ပူၤန့ၣ် သရၣ်ကၠီၤထ့န့ၣ်ရိးဒီးတၢ်အူတၢ်ပီၣ်န့ၣ် ဒဲလီၤဖဲချံဃီန့ၣ် ဖးဖးဖး, ပှၤန့ၣ်ထံန့ၣ်ဂၢၢ်, တၢ်ထံဂၢၢ်လီၤန့ၣ် သရၣ်ကၠီၤထ့န့ၣ်လဲၤကဒီးဆူညါနၤ, ပှၤ လဲၤဒီးဖဲဆူညါန့ၣ် လဲၤဒီးလဲၤ လဲၤဒီးဖၠၣ်ဖိန့ၣ် ပှၤလူၤတၢ်မ့ၢ်န့ၣ် တၢ်ကပြုၢ်ကပြီၤလီၤန့ၣ်နၤ, တၢ်ကပြုၢ်ကပြီၤလၢပှၤဖါတံၢ်မိၤဆိထံၣ်န့ၣ် သူၣ်ခုသးခု ဟ့ၣ် ဖီလီၤ, တၢ်ကပြုၢ်ကပြီၤလၢနခါမုၢ်ဖီလီၤနၤန့ၣ် ဟါ တဘျီဒီးဖးဃးကွၢ်အၢဒီး တၢ်ကပြုၢ်ကပြီၤန့ၣ် ဖဲလဲၣ်တၢ်န့ၣ် ဘၣ်ဒီးလၢထူကတံၤစ့ကတံၤ တုၤလၢချံကဘီထူတဘ့ၣ်န့ၣ်လံဟါ, တၢ်ကပြုၢ်သ့ၣ်တဖၣ်န့ၣ် တမ့ၢ်လၢမုၢ်အတၢ်ကပြုၢ်ဘၣ်, လီၤဂာ်ဒီးထူဖိလွဲဖိအတၢ်ကပြုၢ်ကပြီၤလီၤမး, ပှ့ၤနၤကွၢ်ယၤကွၢ်သူၣ်ခုသးခုလံန့ၣ်, လီၤဆီဒၣ်တၢ်လၢနီၢ်ဖီသီန့ၣ် ဝဲသးခုနၤ, ထံၣ်ဒီးတၢ်ကပြုၢ်ကပြီၤ တၢ်သ့ၣ်တဖၣ်န့ၣ်, သးခုနၤဒ်န့ၣ် တမ့ၢ်လၢသးခုဒီးလီၤကီတၢ်ထူးတၢ်တီၤမ့ၢ်ဘၣ်, သးခုဝဲလၢကထံၣ်ဘၣ်ဝဲအပၢ်လီၤ တၢ်န့ၣ်, တဘျီတဘျီနီၢ်ဖီသီန့ၣ် တဲန့ၣ် ပှၤနၤတၢ်တဲအီၤဖါတံၢ်သ့ၣ် ခွါသ့ၣ်နၤ, ပှၤမ့မ့ၢ်ဒ်သိးနသုတဲအံၤဘၣ်ဒီး သးပၢ်ဒုးအိၣ်ဖဲတၢ်မဲာ်ညါလီၤသ့ၣ်နၤ, ပှၤဘၣ်ဒီးအံၤဒုး မၤအံၤမၤနီၢ်သးတသ့ဘၣ်, ကဲဖျီတခီ လဲၤမ့ၢ်ဖျဲၣ်အီၤနၤ ဝဲဝဲတဲယဲၢ်ဝံၤလီၤန့ၣ် ဖးဘိးကီးတၢ်တဲအံၤ အိၣ်ဘှံးအိၣ်ဘှီၣ်ဃီဃီ ဘှီဘှီဆိ ဘှီဘှီဆိ, ကရီကဒါမၤနၤလဲၣ်, အိၣ်ဘှံးအိၣ်ဆီ ကွၢ်ဆိယၤတၢ်အိၣ်သးဝံၤမး, ပှၤတဘျီန့ၣ် နီၢ်ဖီသီန့ၣ် ဝဲကွၢ်ဃီဖးဘိးကီးန့ၣ် ဝဲပှ့ၤဒီးတၢ်လံနၤ, တၢ်တဲအီၤတၢ်လၢအသံ, နဘၣ်မၢအိၣ်ခိးန့ၣ်ဘၣ်မနုၤလီၤ, နဲနတသ့ၣ်ညါဘၣ် နတပလၢၢ်ဘၣ်သးတၢ်တူၢ်ဘၣ်နီတစဲးဘၣ်, အံၤန့ၣ်သးလီၤဖးဒီးသးပာ်န့ၣ်ဖးယံာ်လံ, သးအဲၣ်ဒိးထံၣ်သးပာ်အံၤ, အဃိန့ၣ်ဒီး မ့ၢ်သးပာ်ဘၣ်မနုၤလဲၣ်ဘၣ်မနုၤလီၤ ဘၣ်ပတုာ်ဘၣ်လီၤ တၢ်လဲၤကရီဆိန့ၣ် ဝဲတဘျီန့ၣ် ဖးဘိးကီးကွၢ်ဒီးသး ကိးညါယဲနၤ တၢ်ကဟီၣ်ယဲနဘျီဒီး ဖးဘိးကီးန့ၣ် တဲလၢတၢ်သူၣ်အိၣ်သးအိၣ်ယံၤလီၤ, နတၢ်တဲတၢ်သညူးသပှၢ်ယဲနၤ, ပှၤတၢ်တဲအီၤခွါမုၣ်ဧၢ, တမံၤမံၤတမံၤမံၤ နခိးကွၢ်ဆိဘၣ်ကၠီတၢ်အိၣ်သးသ့, သးနၢ်ပၢၢ်လီၤ နအဲၣ်ဒိးထံၣ်နပၢ်န့ၣ်, ဘၣ်ဆၣ်သနာ်က့ဒီး တၢ်ထူးတၢ်တီၤတၢ်လီၢ်တၢ်ကျဲတတီၤန့ၣ် ပှၤဟဲပှၤလၢအါတက့ၢ်လၢပှၤသံလီၤ, အံၤဒီးပကဟဲပကတိၤညါတၢ်ထူးတၢ်တီၤလၢအညီညီကက့ၤယဲဒီး ယဆိကမိၣ်ဒီးတမ့ၢ်တၢ်လၢအညီဘၣ် တၢ်တဲအီၤ တဘျီဒီးပှၤဂုၤပှၤန့ၣ် ကနၣ်ဃီ ဖါတံၢ်မိၤဆိဒီးမ့ၢ်ဒီးယဲဖိဒိၣ်, တၢ်လီၢ်တၢ်ကျဲတၢ်ထူးတၢ်တီၤလီၢ်တတီၤအံၤဒီး ကဟဲတိညီညီန့ၣ်ဘၣ်ဒီးတသ့ဘၣ်, တဲကတၢၢ်ဘျီဒ်န့ၣ် တၢ်တဲအချံန့ၣ်လဲၤဃီဘှီဘှီ, ဘှီဘှီဘှီန့ၣ် တွဲတယၢ်ဖိန့ၣ် တၢ်တဲဝဲတၢ်လူၤတၢ်မညါန့ၣ် ကွၢ်ဃီတၢ်ကွၢ်ကၠိဝဲဖျါန့ၣ်နၤ, ဝဲချံကဘီမ့ၢ်တပြံချံကဘီဘၣ်, ပှ့ၤကပြုၢ်ကပြီၤထူတဒီဘ့ၣ်နၤဧၢ, လၢအကိာ်ပူၤန့ၣ် တၢ်ထူးတၢ်တီၤအိၣ်ဒီးက့နၤ ဝ့ၢ် တဘျီန့ၣ် အဝဲသ့ၣ်ကွၢ်န့ၣ် ကိာ်ပူၤအီထီၣ်မးတဂၤတဂၤ ဖဲအဝဲသ့ၣ်ကွၢ်တၢ်ဖၢမုၢ်န့ၣ် တစိၢ်ဖိန့ၣ် တၢ်တဲမ့ၣ်အူန့ၣ် ဟဲထီၣ်ညါတဖျၢၣ်တဖျၢၣ်တဖျၢၣ်န့ၣ်လၢချံကဘီပူၤနၤ, ဝ့ၢ် တဘျီန့ၣ် ပှၤဂုၤပှၤဂၤသ့ၣ်တဖၣ်န့ၣ် နကွၢ်န့ၣ်ကွၢ်န့ၣ် ဝ့ၢ် မ့ၣ်အူဖျၢၣ်မ့ၣ်အူဂီၤသ့ၣ်တဖၣ်န့ၣ် ဖျီၣ်နၤန့ၣ်, ပှၤတဘျီန့ၣ် သရၣ်ကၠီၤတ့ကွၢ်အီၤယၢ်ဃီ, တၢ်ဂုၤတၢ်ဂၤတမ့ၢ်တၢ်ဂုၤ တၢ်တခါန့ၣ် တမ့ၢ်တၢ်ဂုၤတၢ်ဂၤမး, ဘၣ်လၢတဲပြ့ၣ်ခိၣ်သၣ်ဃံကိၣ်တၢ်ဝံတၢ်နါသ့ၣ်တဖၣ်န့ၣ် မ့ၣ်အူကဲထီၣ်ညါဒီဖျၢၣ်နၤ တဘျီသရၣ်ကၠီၤထ့မၤယံာ်မၤနီၢ်သးဘၣ် ဘုးလီၤတၢ်လၢထၢၣ်ပူၤန့ၣ် ထုးထီၣ်ဝဲဂ့ၢ်တဘိဒီး ဒီးတၢ်အူတၢ်ပီတဘ့ၣ် အဝဲရိးတၢ်အူတၢ်ပီနံၤနူၤနံၤနူၤလီၤ ဟ့ၣ်လီၤဝဲဒၣ်ဖးဘိးကီးန့ၣ်, ကဲပုၢ်ဒ့ဘိးကီး, နဲနလဲၤအိၣ်ဆိးပသးလၢချံခံထံၣ်နၤဟါ, တဲကတၢၢ်ဒီးဖးဘိးကီးပျ့ထီၣ်န့ၢ်ဝဲဒၣ် သရၣ်ကၠီၤထ့အဂ့ၢ်တဘိလီၤန့ၣ် လဲၤစ့ၢ်လီၤလၢ ဝဲဒၣ်ချံလီၢ်ခံန့ၣ်နၤဧၢ, ပှၤချံဘ့ၣ်န့ၣ် တၢ်တဲဝဲဒၣ် ဒၢးဝဲဒၣ်န့ၣ် ပှၤပီကြီယံလီၤ ပှၤကညီန့ၣ်ပှဲၤထုယံလီၤနၤဧၢ, ပှၤတဘျီန့ၣ် သရၣ်ကၠီၤထ့န့ၣ် ဆၢထၢၣ်ဖဲချံဘီခိၣ်မဲာ်ညါန့ၣ်နၤ, မ့ၢ်ဖးဘိးကီးန့ၣ် ဆၢထၢၣ်လၢ ဖးဘိးကီးန့ၣ် ဆၢထၢၣ်လၢ အဝဲချံဘီ ချံတဘ့ၣ်န့ၣ်လီၢ်ခံန့ၣ်, တစိၢ်ဖိန့ၣ် ပှၤတၢ်နါခိၣ်သၣ်ဃံလီၤန့ၣ် ဟဲညါဒီဒူၣ်ဒီထၢ မဲာ်သၣ်ချံလၢဂီၤဃူမ့ၣ်အူလၢကဲဒီဖျၢၣ်နၤဧၢ, ဝ့ၢ် တဘျီန့ၣ် မ့မ့ၢ်ဖးဃးထံၣ်ဒံးဝဲဖုမၤစၢၤဝဲ ဟ့ၣ် မၤဒုးလီၤတၢ်ခါန့ၣ်, ကစၢ်ကျီဘီဘၣ်လၢပှၤကညီခိၣ်သၣ်ဃံမုၢ် ဝ့ၢ်ဒီဒူၣ်ဒီထၢအိၣ်မးလၢအဆံးလၢကယၤညါနၤဧၢ, အဝဲတဲထီၣ်ဝဲဒၣ် မ့မ့ၢ်ဘၣ်ဃးလၢဖးတီသူန့ၣ် တဲဝဲဒၣ် ဘၣ်ဒီးတၢ်လီၢ်တတီၤဒီး ပှၤကဟဲသံဆူၣ်သံကၠီၤ ပှၤကဟဲသံတ့ၢ်ဖဲဒီဒူၣ်ညါ နကွၢ်ထံၣ် ပှၤကညီခိၣ်သၣ်ဃံလဲၤလဲၤနကွၢ်န့ၣ် တၢ်ခိၣ်ကိလဲၤလဲၤလီၤ ပှၤသ့ၣ်တဖၣ်ဘၣ်ဒီးကဘၣ်ဒီးဖဲ ပှၤဟဲသံတ့ၢ်သ့ၣ်တဖၣ်န့ၣ်လီၤဒီး ဖါတံၢ်မိၤဆိကွၢ်ဒၣ်အၢဒီးနဖိဒိၣ်, ဘၣ်ဒီးကဘၣ်မ့ၢ်တၢ်သ့ၣ်တဖၣ်န့ၣ်လီၤ ကွၢ်ထံၣ်ဘၣ်ဒီးပှၤဟဲဒၣ်နံၣ်ပှဲၤအံၤလါပှဲၤဒီး ယံာ်ထဲလဲၣ်မီထဲလဲၣ်သ့ၣ်ညါဘၣ်, ဒီးပှၤကညီခိၣ်သၣ်ဃံကိအါလီၤ, တဲကတၢၢ်န့ၣ် တၢ်ဝံတၢ်နါခိၣ်သၣ်ဃံကိဖဲအဃံန့ၣ် မ့ၣ်အူလၢကဲန့ၣ် ဟဲတဖိဃီဖဲချံခိၣ်နၤဧၢ, လၢဟဲဖိတဃီၤဘ့ၣ်ချံခိၣ်န့ၣ် သရၣ်ကၠီၤထ့သဝီလၢဒီးတၢ်အူတၢ်ပီန့ၣ် ပှၤကျီဝံၤကျီလၢဘၣ်န့ၣ် ထူထူထူ ဘၣ်ဒံးထံဖျၢၣ် ထံဖျၢၣ် ထံဖျၢၣ် ပှၤတပျၢၤလဲၤလိာ်နၤ, ဝါ ဖးဘိးကီးနီၢ်သ့ၣ် လၢချံခံန့ၣ် တၢ်တွဲဒၣ်တၢ်နါကိၢ်သၣ်ဃံကိၢ်သ့ၣ်တဖၣ်န့ၣ် ကဟဲန့ၣ် ဖးဘိးကီးမး ဆဝဲဝဲ ဆဝဲ ဖးပျဲၢ်သီညါ စူၤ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 ယံလီၤ, ဒီးဝဲတဝံၣ်တီဝဲဒၣ်ဒီး အဂ့ၢ်တဘိန့ၣ် လၢဘၣ်န့ၣ် ထူ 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 ဝါ တၢ်တဲဝဲ ပှၤခံဂၤန့ၣ် သရၣ်ကၠီၤထ့န့ၣ် ကျီတကျီ ကျီတကျီ ဖးဘိးကျီန့ၣ် ပှၤ တၢ်တဲဝဲဒၣ်တီတတီ တီတတီန့ၣ် ပှၤတပျၢၤ တပျၢၤတပျၢၤ ယံာ်ထဲလဲၣ် မီၢ်ထဲလဲၣ် တ့ၢ်တဘၣ်လၢၤဘၣ်, ကတ့ၢ်တၢ်မ့ၢ် ပန့ၢ် 30 နၤ, ဝါ တၢ်ခိၣ်သၣ်ဃံကိၢ်သ့ၣ်တဖၣ်န့ၣ် တၢ်တဲဝဲဒၣ် လီၤမၢ်လၢကၠီ သံပိၢ်ဖးလၢကၠီနၤ, တဘျီန့ၣ် တၢ်ကလုၢ်သီၣ်ထီၣ်လံ ဝါ တၢ်လံ ပှၤနၤအံၤနဖးဖျဲးညါနၤဒ်ဖုတဲ, ပှၤနဖျဲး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 ဒ် ဘၣ်ဒီးနသုသ့ၣ်တရၢၢ်ဒီး နသုဟဲတုၤဝဲတၢ်လီၢ်တၢ်ကျဲဝဲဒီး ယတပျဲက့ၤထီၣ်နသုနီတဂၤလၢၤဘၣ်, လီၤဆီဒၣ်တၢ်လၢ အဝဲဒၣ်တကွံကစၢ်မုၣ်တဂၤန့ၣ်, တၢ်ဂ့ၢ်တၢ်ကျိၤဝဲတဘၣ်ဆဲးဃါနၤဒီး ဘၣ်လီၤဘၣ်ဟဲမၤဆိယၤ, ဘၣ်လၢဘၣ်ဟဲမၤဆိလၢယၤန့ၣ်ဟါ, ယကသိၣ်ကသီညါနၤဒ် တဲကတၢၢ်လီၤန့ၣ် မ့ၣ်အူန့ၣ်ဟဲထီၣ်လၢ ချံဘီပူၤန့ၣ် ညါဝူဝူဝူန့ၣ် ဘၣ်ညါ ဖဲချံဘီထူဘ့ၣ်န့ၣ်မး, ဟဲထီၣ်ဖဲချံဘီထူပူၤန့ၣ် ဟဲညါဖူဖူဖူန့ၣ် ဘၣ်ဝဲသရၣ်ကၠီၤထ့ချံဖိတဘ့ၣ်န့ၣ် ထူထူ သီၣ်ထီၣ်လၢပှၤမုၢ်ကလုၢ်န့ၣ် ကိးပသူလံ, ပှၤဘျီန့ၣ် ဖုသးပှၢ်န့ၣ် အကလုၢ်သီၣ်လံနၤ ပလီၤ, နဒွးသးဘၣ်လံဧါဟါ, တၢ်ဂ့ၢ်တၢ်ကျိၤဝဲန့ၣ် ဘၣ်မနုၤဃိလၢနဘၣ်ဟဲလီၤစၢၤဝဲပှၤကူပှၤကညီသ့ၣ်တဖၣ်လဲၣ်, အံၤန့ၣ်တမ့ၢ်လၢယတီၤလီၤလၢယကမၤသံနၤန့ၣ်ဘၣ်, ယကသိၣ်ယကသီဆိဝဲယနၤလီၤ, နမ့ၢ်တအဲၣ်ဒိးသံဘၣ်န့ၣ်, က့ၤကွဲထီၣ်က့ၤပှၤကူပှၤကညီသ့ၣ်တဖၣ်အံၤခဲလၢာ်, ကွဲထီၣ်လၢချံဘ့ၣ်န့ၣ် က့ၤထီၣ်က့ၤလၢတၢ်ချၢန့ၣ်, တၢ်ဘၣ်လိၣ်ဟဲဘ့သးတၢ်လီၢ်တၢ်ကျဲတဂ့ၤ တဲဝဲဒၣ်, ပှၤတဲန့ၣ်အမိၢ်ပှၢ်တဖျါဘၣ် သီၣ်ဖဲကလုၢ်လၢနၤဧၢ ဝါ တဘျီသရၣ်ကၠီၤထ့န့ၣ် ဆ့ၣ်နီၤလီၤဒဲးလီၤဖဲချံဘီခိၣ်န့ၣ် ဖဲတၢ် ပှၤတကွံကစၢ်မုၣ်ဧၢ, သးဝဲဒၣ်သးမ့ၢ်ဒၣ်သရၣ်ကၠီၤထ့လီၤ. အဃိန့ၣ် သးလိၣ်ဘၣ်နတၢ်မၤစၢၤ တလိၣ်ပျံၤတဂ့ၤ သးအၢၣ်လီၤအီလီၤနၤလၢ သးကဟုကယာ်နၤဒၣ်ဝဲ တဲဝဲဒၣ်. ပှၤတဲကရၢန့ၣ် သရၣ်ကၠီၤထ့န့ၣ်ဆၢထၢၣ်လံ. ကဲ တၢ်တဲအီၤဖုဖးဒိၣ်ဧၢ, ပတမၤက့ၤတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤန့ၣ်ဘၣ်လံ. နမၤတၢ်အၢတၢ်သီ နမၤသံဝဲဒၣ်ပှၤကူပှၤကညီလၢာ်ဃိဒီးဆၣ်ဖိကီၢ်ဖိန့ၣ် အါအါဂီၢ်ဂီၢ်လံ. အဃိန့ၣ် ကဲဝဲဒၣ်တၢ်ဒဲးတိၢ်တၢ်ဒဲးဘးလၢအတီၢ်ကဒီးတကလုာ်လီၤ. အဃိန့ၣ် ပှၤဟဲပှဲၤဂၤလဲၣ် နမၤသံခဲလၢာ်, ဆၣ်ဖိကီၢ်ဖိဟဲပှဲၤကလုာ်လဲၣ် နမၤသံခဲလၢာ်. တၢ်န့ၣ် နတမ့ၢ်ဒၣ်နလီၢ်နလၤဘၣ်, တမ့ၢ်နၤန့ၣ် တမ့ၢ်ဒၣ်ပှၤကညီတဂၤလၢ နဆၢတဲာ်လီၤပှၤသးသမူ, ပှၤမ့ၢ်ဟဲဘၣ်တၢ်လီၢ်တၢ်ကျဲန့ၣ် နမ့ၢ်အဲၣ်ဒိးမၤသံန့ၣ် နမၤသံ, နမ့ၢ်အဲၣ်ဒိးနပာ်မူန့ၣ် နပာ်မူ, တၢ်ဝဲန့ၣ်တမ့ၢ်လၢနမူနဒါဘၣ်. ကဲဝဲဒၣ်မူခိၣ်အတၢ်မူဒါလီၤ. အဝဲသ့ၣ်သ့ၣ်န့ၣ် ကွဲးနီၣ်မၤဃးပာ်ဝဲလၢာ်လံ. အဃိန့ၣ် တမ့ၢ်နမူနဒါဘၣ်, တဘၣ်လိၣ်မၤလၢၤတဂ့ၤ. အဃိန့ၣ် ပတဂ့ၤတၢ်ဒဲးတိၢ်တၢ်ဒဲးဘးခါအံၤလၢဂီၢ်န့ၣ် တမ့ၢ်တၢ်လၢအစဲးခံတဘၣ် တၢ်တဲအီၤ. ဝါ ဖုသးပှၢ်ဒီးကိးပသူလၢ ဟဲ တၢ်လံ, တဘၣ်လိၣ်တဲဂ့ၤအူဂ့ၤယဲန့ၣ်တဂ့ၤနီၤဧါ. ပှၤဟဲထီၣ်ဖဲတၢ်လီၢ်တၢ်ကျဲသ့ၣ်တဖၣ်အံၤ အကနဲပှၤလၢအလီၤပာ်အသူၣ်လီသးကွံတၢ်ထူးတၢ်တီၤပှၤဒဲးဘးဖိလဲၤလဲၤလီၤ. နကဘၣ်တြီသးလၢ သးတဘၣ်လိၣ်မၤသံပှၤကူပှၤကညီလၢၤတဂ့ၤဧါ. မ့ၢ်နဆိကမိၣ်ဘၣ်ယလီၤ. ခံမံၤတမံၤဒီး နတဲလၢပှၤလၢမူခိၣ်သ့ၣ်တဖၣ်န့ၣ် ကွဲးနီၣ်ကွဲးဃါပာ်ဝဲ အဝဲသ့ၣ်သ့ၣ်န့ၣ်လၢာ်လံ. နလဲၤသ့ၣ်ညါလၢကျဲဒုလီၤဧါ. ပှၤဟဲသ့ၣ်တဖၣ် ပှၤလီၤပာ်လဲၤလဲၤဒီး တမံၤမံၤတမံၤမံၤဒီး နတဘၣ်လိၣ်တဲတဂ့ၤနီၤ. နၤရ့ၣ်သ့ၣ်နကစၢ်န့ၣ်သ့ၣ် တမ့ၢ်လၢနကပူၤလၢၤဘၣ်. ဝါအံၤန့ၢ်ဝဲသရၣ်ကၠီၤထ့နၤ, သရၣ်ကၠီၤထ့တဲအီၤပှၤ, သးမ့ၢ်ဘၣ်တဲလၢတၢ်ကတိၤလၢာ်ဒီး နၤနာ်က့သ့ၣ်န့ၣ် နတလီၤဆီဒီးပှၤကညီလၢအဟဲပှၤလီၤပာ်ပှၤသူၣ်လီသးကွံသ့ၣ်တဖၣ်န့ၣ်ဘၣ်. သးမ့ၢ်ဘၣ်ထိၣ်သတြီၤန့ၣ် နသုမ့ၢ်တၢ်ဒ်သိးသိးလီၤ. အဃိန့ၣ် တၢ်ထူးတၢ်တီၤသ့ၣ်တဖၣ်အံၤန့ၣ် ဝံသးစူၤ တၢ်တဲအီၤဖုဖးဒိၣ်, ဘၣ်မနုၤဃိလဲၣ် ပတမၤက့ၤအီၤတၢ်ဒဲးတိၢ်တၢ်ဒဲးဘး မၤသံမၤဟူအီၤပှၤကူပှၤကညီလၢၤတဂ့ၤ. ဖုသးပှၢ်ကွၢ်န့ၣ် သ့ဝဲလဲၣ်, နတဲတၢ်တခါမ့ၢ်နပာ်ယဲၢ်ခီပညီကလီၤဧါ. နတဲလၢယၤနာ်က့သ့ၣ်တလီၤဆီလၢပှၤကညီလၢဟဲသူၣ်လီသးကွံတၢ်သ့ၣ်တဖၣ်န့ၣ်ဘၣ်, ယလီၤဆီလၢကျဲဒ်လီၤ. တၢ်သ့ၣ်တဖၣ်ကဲထီၣ်သးတၢ်ထူးတၢ်တီၤသးဘၣ်အိၣ်ခိးဒီး နတသ့ၣ်ညါအီၤ. သရၣ်ကၠီၤထ့တဲအီၤ နတဲတၢ်န့ၣ်အဘၣ်လီၤ. ဘၣ်ဆၣ်သနာ်က့န့ၣ် တဘၣ်ခဲလၢာ်ဘၣ်. တၢ်ထူးတၢ်တီၤဒီး တမ့ၢ်လၢနတၢ်ဘၣ်, အကဲဒၣ်နကဘၣ်အိၣ်ခိးန့ၢ်ပှၤကညီလီၤ. ဘၣ်ဆၣ်သနာ်က့န့ၣ် ပှၤကစၢ်လၢညါခီၣ်ထံးခီၣ်ဘိမၢအိၣ်ခိးလီၤန့ၣ် တၢ်ခါအံၤန့ၣ် ဆၢကတီၢ်လဲၤပူၤကွံာ်ပှဲၤနံၣ်ပှဲၤဃၣ်ပှဲၤစိၤလံလဲၣ် နတသ့ၣ်ညါဘၣ်. ပမ့ၢ်ဘၣ်တဲတၢ်ကတိၤလၢာ်န့ၣ် ပအိၣ်ဒၣ်ဖဲချ့ပူၤအဂၤပှဲၤန့ၣ် ပမ့ၢ်ဘၣ်ပာ်ဖှိၣ်ဒီးပသးသမူန့ၣ် နသးနံၣ်န့ၣ်ထီန့ၢ်ပှၤဒၣ်. ခါခါန့ၣ် နကဲထီၣ်တဲပြဲၢ်တဒုလီၤ လိၣ်ခိးတၢ်တၢ်ထူးတၢ်တီၤန့ၣ်. အဃိန့ၣ် ပှၤကညီဟဲဒီးနမၤသံမၤဂီၢ်, နၤနာ်က့သ့ၣ်တလီၤဆီဒီးပှၤအၢပှၤသီဖိသ့ၣ်တဖၣ်န့ၣ်ဘၣ် တၢ်တဲအီၤ. အဝဲကိးလိာ်န့ၣ် အ့ဟ့, ယမိၢ်နစ့ပျးယၤဒီး ယတလီၤဆီလၢအဝဲသ့ၣ်န့ၣ် လၢကျဲဒုလီၤဧါ. အဝဲသ့ၣ်သ့ၣ်န့ၣ် သူၣ်လီသးကွံတၢ်ဃိဒီး သးဘၣ်မၤသံဝဲယၤ. တဘျီသရၣ်ကၠီၤထ့တဲအီၤ, တၢ်သူၣ်လီသးကွံန့ၣ် ဟဲခီဖျိသးလၢမတၤဒုလဲၣ်, ဟဲခီဖျိသးလၢနတၢ်ထူးတၢ်တီၤလီၤ. ဘၣ်မနုၤဃိလဲၣ် ပှၤကညီပှၤဟီၣ်ခိၣ်ဖိ အဝဲသ့ၣ်သ့ၣ်န့ၣ် အတၢ်လီၤတူာ်လီၤကာ်အိၣ်လၢ တၢ်ကျိၣ်ဖိစ့ဖိတၢ်ထူးတၢ်တီၤလီၤ. တနီၤနီၤန့ၣ် နီၢ်ဖှီၣ်နီၢ်ယာ် ဘၣ်လိၣ်သးသမူနးနးကျၢၤကျၢၤ. အဃိဒီးန့ၣ်ဒၣ်န့ၣ် နကွဲးန့ၢ်လွဲန့ၢ်ပှၤညီ ဘၣ်ဃးလၢနတၢ်ထူးတၢ်တီၤသ့ၣ်တဖၣ်, နတၢ်ထူးတၢ်တီၤဒီး နမ့ၢ်တအဲၣ်ဒိးလၢပှၤလီၢ်ကီနတၢ်ဘၣ်န့ၣ် ဘၣ်မနုၤဃိနတပာ်လၢတၢ်လီၢ်သဒၢဘၣ်လဲၣ်. ပာ်ခူသူၣ်ခိၣ်လၢက့ၤအီၤ, ပှၤမ့ၢ်တထံၣ်ဘၣ်န့ၣ် တမ့ၢ်လၢပှၤကဟဲလီၤက့ၤဘၣ်. အဃိဒီးနမၤဖျါထီၣ်နၤသ့ၣ် ကဲကဲအံၤန့ၣ် လီၤဂာ်ဒီးနကွဲးန့ၢ်လွဲန့ၢ်ဒ်သိးဒီး နအဲၣ်ဒိးမၤသံပှၤညီလီၤ. နမၤသံပှၤညီန့ၣ် အါထီၣ်တၢ်ဒဲးတိၢ်တၢ်ဒဲးဘးခီလီၤလီၤလီၤ. ဝံသးစူၤ ဘၣ်ဃးလၢတၢ်ထူးတၢ်တီၤသ့ၣ်တဖၣ်န့ၣ် တဲဝဲဒၣ် ဝဲဒၣ်တဘၣ်လိၣ်ပာ်ဖျါလီၤတဂ့ၤမး သရၣ်ကၠီၤထ့န့ၣ်တဲအီၤ. နတဲဒၣ်န့ၣ်ဒုး နဆိကမိၣ်လၢအဘၣ်လဲၤလိာ်လၢဟါ. တၢ်ထူးတၢ်တီၤသ့ၣ်တဖၣ်န့ၣ် ပှၤကညီလၢဟဲလီၤတၢ်လီၢ်တၢ်ကျဲဝဲန့ၣ် အတၢ်သူၣ်လီသးကွံမ့ၢ်တအိၣ်ဘၣ်ဒီး တမ့ၢ်လၢကထံၣ်ဝဲဒၣ်သးတၢ်ထူးတၢ်တီၤဘၣ်. ခီဖျိတၢ်သူၣ်လီသးကွံအိၣ်အဃိန့ၣ်ဒီး ထံၣ်ဝဲသးတၢ်ထူးတၢ်တီၤဒီး သးကဘၣ်မၤသံဝဲကိးဂၤဒဲးလီၤ. နကတဲသးလၢသးတလီၤဆီဒီးပှၤကညီသ့ၣ်တဖၣ်န့ၣ်တသ့ဝဲလဲၣ် တၢ်တဲအီၤ. ဝဲနသရၣ်ကၠီၤထ့န့ၣ် ပှၤဂုာ်ကျဲးစၢးတဲလၢအသ့သ့ဘၣ်ဘၣ်အံၤလီၤ. နသးတဲနၤ, သးဒုးနဲၣ်ပၠးနၤဘၣ်ဃးလၢ တၢ်ကပီၤ, သးနဲၣ်ပၠးနကျဲ ဘၣ်ဆၣ်နတထံၣ်ဘၣ်နမဲာ်သၣ်ချံဘျီၣ်ဒ်သိးပှၤကညီလၢ တၢ်အၢတၢ်သီလူၤဘၢကွံာ်အသးလီၤ. ဘၣ်မနုၤဃိလဲၣ် နတအဲၣ်ဒိးက့ၤကတၢၢ်ထီၣ်ယၤ တၢ်တဲအီၤ. အဲၣ်ဒိးက့ၤကတၢၢ်ထီၣ်ဘၣ်. သးအိၣ်ခိးဒၣ်ဝဲန့ၣ် တမ့ၢ်လၢသးအဲၣ်ဒိးမၤသံပှၤကူပှၤကညီမ့ၢ်ဘၣ်, ခဲအံၤပှၤကိးဒၣ်မူဒါတဲာ်တဲာ်လီၤ တၢ်တဲအီၤ. ပှၤသရၣ်ကၠီၤထ့န့ၣ်သးလၢ ဖဲအဝဲသ့ၣ်သ့ၣ်ခံဂၤန့ၣ် ဆၢထၢၣ်တဲဒၣ်ဖၢမုၢ်န့ၣ် တၢ်တဲမ့ၢ်ဘၣ်ဃးလၢ ဖုတၢ်ထူးတၢ်တီၤကစၢ်န့ၣ် တပာ်သူၣ်ပာ်သးယၤနီၢ်ကွၢ်ထံဘၣ်နၤဧၢ. ချံတဘ့ၣ်လၢသရၣ်ကၠီၤထ့ဒၢးန့ၣ် အတၢ်ဟဲဘူးဃီၤလၢတၢ်နၢၣ်ထံးန့ၣ် ဘှၢ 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 ဘှၢန့ၣ်, အတၢ်ဟဲဘူးကတုၤဒၣ်ဖဲတၢ်နၢၣ်ထံးဘျီန့ၣ်န့ၣ် ပှ့ၤဝဲဆၢန့ၣ် ထံၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ် လၢအဘူးမးပှၢ်, နကွၢ်န့ၣ်ချံဘီဘ့ၣ်န့ၣ် တပြံချံဘီဘၣ်, တၢ်မၤတမ့ၢ်လၢနဲသိးတထဲနံၣ်ဘၣ်. ဝဲဘျီန့ၣ် ကွၢ်ချံဘီဘ့ၣ်န့ၣ် တပြံဘၣ်, ထိညါအ့ၣ်အ့ၣ်ကပြုၢ်ကပြီၤ ကွၢ်ညါကိာ်ပူၤအီၤ, နဘၣ်ဆၣ်သနာ်က့ဒီး ဝဲသ့ၣ်တထီၣ်ဘှီတဘူၣ်ဘၣ်မး. ပှၤမ့မ့ၢ်လၢပကတဲမး မ့မ့ၢ်လၢနီၢ်ဖီသီန့ၣ် လူၤကွၢ်ဃုဝဲအပၢ်န့ၣ်မ့ၢ်အပၢ်အိၣ်ဖဲလဲၣ်. အဝဲကွၢ်ဝ့ၤကွၢ်ဝီၤ ကွၢ်ဝ့ၤကွၢ်ဝီၤန့ၣ် ထံၣ်လၢတၢ်ကတီၢ်ထံးန့ၣ် ပှၤဆ့ၣ်နီၤပှၤပိာ်ခွါဖဲန့ၣ်ခံဂၤနၤ ပှၤခိၣ်သၣ်ဃံဆူၣ်တဖးထီထီၣ်လံ. ခိၣ်သၣ်ဃံဆူၣ်န့ၣ် ဖုရူဖးထါ ခါဆူၣ်လီၤခါမွၤလီၤ မ့ၢ်ကၠီၤသူကၠီၤဝါနတဲယၤက့ၤတဘၣ်ဒီး, ဒီးအဃဲၤပဲဒီးအိၣ်ဒၣ်က့ၤဒီးအဃံဒီးအဘ့ၣ်ဒီး, ဝဲနီၢ်ဖီသီထံၣ်အီၤန့ၣ် ဒီးတၢ်ပၢ်ဒီးကစၢ်ဒီး ပျီထဲလဲၣ်ပျီဒီး ဘၣ်တၢ်ကွၢ်နီၢ်ကဘၣ်ယၤသၢ ကွၢ်ဃီန့ၣ် Daddy, ဝဲကွၢ်ဃီပၢ်န့ၣ် ကလဲၤစ့ၣ်တဖိယနၤ, လၢကလဲၤစ့ၣ်တဖိန့ၣ် ဖးဘိးကီးတဲ ဟ့ ခွါမုၣ်ဧၢ လဲၤဒ့တဂ့ၤဝဲ, ဖးဘိးကီးပျဲဒီးယတၢ်တဲဝဲဒၣ် ပှၤဖးဘိးကီးဖီၣ်ပၠးဃီလၢယီၢ်ဒ့လီၤ. လၢဖီၣ်ထီၣ်ယီၢ်ဒ့န့ၣ် အဝဲက့ၤတွံၢ်ဂီၤနီၢ်ဖီသီန့ၣ် ချံဘ့ၣ်န့ၣ် ဟိညါကလုာ်လုာ် ဟ့ ချံလီၤကျိ ချံလီၤကျိဝဲတဲ, ဝဲ တဘျီဒ်န့ၣ် ပှၤဖးဘိးကီးဒီးနီၢ်ဖီသီခဲန့ၣ် လီၤအီထီၣ်ခိၣ်န့ၣ် ဖးဘိးကီးလီၤလၢအီထီၣ်ခိၣ်ဒီး နီၢ်ဖီသီန့ၣ်လီၤကျံဘၣ် လၢလီၤကျံန့ၣ် ဖးဘိးကီးဖီၣ်တတီ ပနီၢ်ကျဲသးကံဘျီန့ၣ်ဃဲ ဖီၣ်ဘၣ်လၢသးနၢပှၢ်နၤဧၢ ဖီၣ်ဘၣ်သးနၢပှၢ်လီၤဒီး ပှၤဂုၤပှၤဂၤသ့ၣ်တဖၣ်န့ၣ် တနီၢ်ကွၢ်ထံဘၣ်နၤ, တုၤလၢပှၤကွၢ်ပှၤထံၣ်လီၤဒီး ပှၤသ့ၣ်မဲာ်သၣ်ချံကျိၣ်ထီၣ်မးတဂၤ တဂၤတဂၤ ပှၤတသီၣ်တသဲလဲၣ်ဒီး မ့မ့ၢ်လၢဖးဘိးကီးနီၢ်ဖီသီဒီး ဖဲန့ၣ်လီၤဃံကပျးကယၤကစၢ်တကျၢၤယဲၢ်ဘၣ်နၤဧၢ တယၤတၢ်ခိတၢ်ခံတဘၣ်ဒီး မ့ၢ်ပှၤကွၢ်ထံအီၤလၢကျဲဒ်လဲၣ်. နီၢ်ဘိၣ်န့ၣ်ခွဲးတံၢ်ဝဲကိး ခွါမုၣ် ခွါမုၣ် လဲၤန့ၣ် လဲၤန့ၣ် လဲၤန့ၣ်ဝဲ န့ၣ်လီၤဝဲသးနၢပှၢ်န့ၣ် နီၢ်ဖီသီထံၣ်လီၤဒ်န့ၣ် တၢ်တဲအီၤတၢ်ဘၣ်အၢသံ နအံၤနခိၣ်နူာ်လၢအသံနၤ, ပာ်ပျဲဂဲၤဆၢထၢၣ်မၤရီၤ ပာ်ပျဲဒၣ်ညါမဲာ်သၣ်ပၢ်, နတၢ်နခိၣ်နူာ်ပူၤန့ၣ် အိၣ်ခဲနဲၣ်တၢ်ဘၣ်အၢဘၣ်သီလဲၤလၢာ်လီၤ, ဘၣ်လီၤနဘၣ်ဖီၣ်လံ ဘၣ်လီၤနဘၣ်ဖီၣ်လံသးနၢပှၢ်န့ၣ်ဟါ, နအံၤန့ၣ် ပှၤဝဲအံၤန့ၣ်ကလၤဝဲဆိဒၣ်ဖးဘိးကီးတၢ်န့ၣ်, ဖးဘိးကီးတၢ်တဲအီၤန့ၣ် တမ့ၢ်လၢယသူၣ်အိၣ်သးအိၣ်ဒီး ယအဲၣ်ဒိးဖီၣ်နသးနၢပှၢ်တမ့ၢ်ယဲဘၣ်, အဃိန့ၣ်ယတြီနၤလီၤ နကလဲၤစံၣ်တမှံလဲၤစံၣ်ကၠီၤကျိၤညါန့ၣ် တသ့ယဲဘၣ်, အံၤဒီး သးဖီၣ်နာ်က့သ့ၣ်ဒီး တမ့ၢ်လၢသးသူၣ်အိၣ်သးအိၣ်ဖီၣ်, သးတသ့ၣ်ညါယသးဖီၣ်ဘၣ်နသးနၢပှၢ်န့ၣ် သးဆိကမိၣ်သးဖီၣ်ဘၣ်တၢ်ဒိၣ်ကပၤဒီးဘံၣ်တၢ်ကျါဒီးတဝဲ နီၢ်ဖီသီန့ၣ် ပဂ့ၤဒီးဒီးလံန့ၣ် နီၢ်ဖီသီကဒဲဒီးမဲာ်သၣ်လဲၣ်နၤ, ကပှ့ၤဒီးနီၢ်နီၢ်ကဒဲဒီးဖးဘိးကီးမဲာ်သၣ်န့ၣ် အကွၢ်မူတၢ်တဲအီၤ ကဲခွါမုၣ်ဧၢ, ပတုာ်ဖဲန့ၣ်ဘၣ်လံ, အိၣ်ဒၣ်တၢ်လီၢ်တၢ်ကျဲတမ့ၢ်လၢတၢ်ချၢဘၣ်နီၤ, ဘၣ်ဟဲမၤစၢၤနပၢ်ဒၣ် တမံၤတမံၤဒီးကဲ, ဖါတံၢ်န့ၣ် ပကဘၣ်လဲၤမၤစၢၤဒၣ်တၢ်တဲအီၤ ပမၤတၢ်ဂ့ၢ်တၢ်ကျိၤမ့ၢ်ဝံၤမး လၢတခါန့ၣ်နစ့ဂ့ၤလၢခံသ့လီၤ. ပှၤထဲမးနဝဲအိၣ်ဘှံးအိၣ်ဘှီၣ်ဂ့ၤနၤဧၢ, အိၣ်ဘှံးအိၣ်ဘှီၣ်ဂ့ၤလီၤဒီး ပှၤဖးဘိးကီးဖီၣ်လီၤမ့ၢ် မုၢ်ဂၤတဂၤဖဲလဲၣ်, ဝဲမၤစၢၤနၤတၢ်သူၣ်အိၣ်သးအိၣ်မၤတၢ်ဂ့ၤတထံၣ်ဘၣ်တၢ်ဂ့ၤလဲၣ်နၤ, ဝဲတဲကတၢၢ်န့ၣ် ချံတဘ့ၣ်န့ၣ် ဟဲက့ၤဘိးဒီးဝဲတုၤဝဲတၢ်နၢ်ထံးန့ၣ် ကျိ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  အိၣ်ဒီးလၢနၢ်ထံးဝဲန့ၣ်နၤဧၢ, ကွၢ်ဘၣ်နီၢ်ဖီသီန့ၣ် အိၣ်ခိးဒီးတချုးဘၣ် အ့ၣ်ဒီးလဲၤစံၣ်တဖိနၤ လၢလဲၤစံၣ်တဖိန့ၣ် တၢ်ဒ်ဖုသးပှၢ်တၢ်န့ၣ် အအိၣ်ဒီး အပျဲၢ်ဖဲန့ၣ်တဂၤယဲ ဘၣ်ဃးတဲပြဲၢ်ဖဲန့ၣ်ဒုန့ၣ် ဟဲထီၣ်ကျဲဖဲလဲၣ်သ့ၣ်ညါဘၣ်, ဟဲတဖိကဲဝဲဒၣ်, ဘၣ်ဃးလၢနီၢ်ဖီသီကိးဘိန့ၣ် ဟဲတဖိကဲဝဲနီၢ်ဖီသီကိးဘိနၤ, ပှၤ တဘျီသရၣ်ကၠီၤထ့ထံၣ်ဘျီဒီး ဘၢလီၤတၢ်လၢထၢပူၤန့ၣ် ရိတၢ်အူတၢ်ပီနံၤဒူနံၤဒူ ပှ့ၢ်ဖှံဝဲဖျါ, ဘၣ်ဝဲဒၣ်ဒ်န့ၣ် လီၤဃံပြူၤ, လီၤဃံပြူၤလၢတၢ်သံ, နီၢ်ဖီသီလီၤဃံထံးခံညါထၢၣ်, ပှၤကိးကိးကဆဲးဆဲးနၤဧၢ, ပှၤဖးဘိကိးန့ၣ်သူၣ်ကိၢ်သးဂီၤတယ့နၤဧၢနၤ, ပှၤဘိကိးန့ၣ်ညီလီၤဆဲး, ပှၤစ့တံၢ်လီၤစးလဲၤခွါ, ညီလီၤလၢပှၤလဲၤထီၣ်ကၠီထီၣ်ဝဲဒၣ်, နီၢ်ဖီသီန့ၣ် တူၢ်ဂ့ၤထီၣ်နီၢ်ဖီသီန့ၣ် ဖီလီၤခွါမုၣ်, တၢ်အံၤဘၣ်လီၤဘၣ်မ့ၢ်မ့ၢ်ဧါ, အ့ ကးက့ၤကးကိၢ်ယၤရဲၣ်တဝဲ အဝဲအ့ၣ်ကၠိအ့ၣ်န့ၣ် ဘၣ်ဘုကိးကိၢ်လီၤညါ အ့ၣ်လီၤတိာ်သံမုၣ် ဟဲမၤစၢၤနၤဘၣ်ဘၣ်နက့အ့ၣ်ကၠိအ့ၣ်န့ၣ်ဒံး, ပှၤ တဘျီတဲကတၢၢ်လီၤဒီး အဝဲလဲၤစံၣ်တဖိကလဲၤစံၣ်ဒီးလၢပၢ်နၤ ခွါမုၣ်အိၣ်ခိးဝဲ ကိးတချုးဒံးဒီးတၢ်တဲဝဲဒၣ်, ပှၤတၢ်မဲာ်ညါန့ၣ် ဟဲထီၣ်လၢတခိးဖးဒိၣ်ဘိတရံးဘၣ်နၤ, ပှၤ ဟဲထီၣ်လၢတခိးဖးဒိၣ်တဘိန့ၣ် တၢ်တဲဖးပျဲၢ်ပၢၤဖျ့ဝဲဒၣ်နီၢ်ဖီသီဒီးအမဲာ်ဒံး, နီၢ်ဖီသီဖျိးညါပူၤနီၤ လၢပျီပူၤန့ၣ် ဖးဘုကိးဖီၣ်ဒီးကဲ, အၢလၢဖးဘုကိးဟဲလၢပူၤနၤ ပှၤဖီၣ်န့ၢ်ယံၤဘၣ်ဝဲန့ၣ် ဘၣ်ဒီးကိးတမၤယၤလၢညါတဃၣ် ပှၤဖီၣ်ဖးဘုကိးဃဲ, နဝဲကွၢ်ဒၣ်ဖးဘုကိးန့ၣ် ကအါထီၣ်ပူၤ ကအ့ၣ်ထီၣ်ဖး ကအ့ၣ်န့ၢ်ဖးဘုကိးန့ၣ်, ဖးဘုကိးဒီး နကအါထီၣ်ကိာ်ပူၤန့ၣ် သးသ့ၣ်ညါလံ, ဘၣ်ဆၣ်သနာ်က့ဂ့ၤန့ၣ်ဒီး သးနၢ်ပၢၢ်လီၤ, နသူၣ်ကိၢ်သးဂီၤထီၣ်နပၢ် နအဲၣ်နကွံဘၣ်နပၢ်န့ၣ် အဃိန့ၣ်သးနၢ်ပၢၢ်, ဘၣ်ဆၣ်သနာ်က့န့ၣ် သုတဘၣ်လိၣ်ကရီတချုးနလဲၤနပၢ်အိၣ်န့ၣ် ကွၢ်ဆိဘၣ်ကၠီလၢတၢ်ခိတၢ်ဃၢၤဝးဝးမး, မ့ၢ်တၢ်အၢတၢ်သီအိၣ်ဧါတအိၣ်ဧါ ခုခုဒီးနလဲၤလီၤကပျးကယၤဒီး နမၤစၢၤနပၢ်မ့ၢ်တသ့ဧါ နပၢ်ဒီးကသံ နကစၢ်ကသံဒီး တကဲထီၣ်တၢ်ပူၤတၢ်တ့တၢ်နီတမံၤဘၣ်တၢ်တဲအီၤ. အဃိန့ၣ်သးမၤစၢၤနၤန့ၣ် သးတဲနၤဒ်န့ၣ် ခီဖျိသးသူၣ်ကိၢ်သးဂီၤလၢနဂီၢ်လီၤ. အံၤ နီၢ်ဖီသီကွၢ်တၢ် နကမူကမူ ဒ်စးလၢမုၢ်စးလၢခွါယၤဒီးလၢကျီလၢကျါ မၤဘၣ်ယဲနၤ ဖးဘုကိးဒီးပှဲၤန့ၣ်ဘၣ်လံဝဲ ဖးဘုကိးဆီလီၤပာ်လီၤဒီး လၢအတချုးထၢၣ်သးဒီး လီၤဃံထံးခံထၢၣ် အံၤ တၢ်တဲအီၤတၢ်ကၠိ ဒီးလီၤ ပာ်လီၤတၢ်နတတဲကျၢၤနစံးလီၤပူၤဖဲလဲၣ် အ့ၣ်ခံအိၣ်ဘိက့ၤအီၤဒီး ဒီးသ့ၣ်ညါ ပာ်လီၤကၠီသးနကျၢၤလံဒီးတဲဝဲ လၢန့ၣ်တခိးတဘိန့ၣ် ကဟဲက့ၤတခိးလီၤနၤ ပှၤသရၣ်ကၠီၤထ့ဟဲထီၣ်လံ သရၣ်ကၠီၤထ့ညီလီၤဖဲချံပူၤန့ၣ် ထီၣ်ဖဲလၢဃိန့ၣ် တၢ်ဒီးကိးထီၣ်ဝဲကမၣ်တဘိနၤ ပှၤကိးထီၣ်ကမၣ်န့ၣ် တမၣ်ဖဲဟဲထီၣ်တဘိန့ၣ် ပှၤလဲၤက့ၤတခိးကျါလိာ်သးဒီး ပကတဲမး ပှၤတခိးတဘိနၤ ပှၤကျါလိာ်သးလဲၤလိာ်နၤ ကျါသးတခိးဒီးကျါ ကျါတကျါ ကျါတကျါနၤ ပှၤတဘျီလီၤန့ၣ် တၢ်တဲပှၤတခိးဘိန့ၣ်မၤတပ့ၢ်ဒီး တခိးဘိန့ၣ်အတၢ်သံနၤ သံလီၤဒ်န့ၣ် တၢ်ပ့ၢ်တၢ်ခိၣ်တၢ်ဃၢၤန့ၣ် တၢ်ကသွံလီၤလံ နပှၤဖုသးပှၢ်န့ၣ်ကျုသီလံနၤ နသုတရၢဒီး သုတဘၣ်လိၣ်မုၢ်လၢ် သုကထွဲတၢ်ဖဲသးလ့ကိၣ်ပူၤတဖျၢၣ်နီတဂၤဘၣ်. သးကမၤသံနသုဖဲကိးဂၤဒဲးလီၤ. န့ၣ် တၢ်ကသွံန့ၣ်လီၤဘှါ ဘၣ်ဝဲဒီးတၢ်ခံးလီၤန့ၣ် တထံၣ်ပူၤန့ၣ်ကျဲလၢၤဘၣ်နၤ ပှၤနသရၣ်ကၠီၤထ့မၤယမၤနီၢ်သးယမၤ ဒၢဘံၣ်ဒီးစုဒီးရိတၢ်အိၣ်တၢ်ပီလီၤနၤ ပှၤရိတၢ်အိၣ်တၢ်ပီဝံၤန့ၣ် ပှၤကိးထီၣ်ဝဲမ့ၣ်အူယလီၤနၤ တဘျီန့ၣ် ဖးပျဲၢ်ဒဲးဝဲဒၣ်ဖဲလ့နၢ်ပလ့ကပၤထံးန့ၣ် ဖး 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 သၢထံၣ်နၤ လၢသၢထံၣ်န့ၣ် မ့ၣ်အူကဲကပီၤညါ လၢန့ၣ် ပှၤလ့ကပၤလိၤန့ၣ် ကပီၤလၢန့ၣ်ထံၣ် လၢန့ၣ်ထံၣ် ဒ်သိးပှၤတွဲဒီးစိခံတခံတခံန့ၣ် ပှၤကပီၤန့ၣ် ဖဲတၢ်ခိတၢ်ဃၢၤန့ၣ် ပှၤကပီၤပြးကပြုၢ်ပာ်နၤဧၢ ကၠီၤသူကၠီၤဝါနကွၢ်ဖျါလၢာ်ကၠီဒီး ပှၤတဘျီသရၣ်ကၠီၤထ့န့ၣ် ဘၢဒီးထံအူထံပီလၢအထၢၣ်ပူၤန့ၣ် ဟ့ၣ်ဃီၤဖးဘုကိးန့ၣ် ကဲတၢ်တဲအီၤ ပုၢ်ဒ့ဘုကိး တမံၤတမံၤန့ၣ်အံၤ ဟံးန့ၢ်ထံအူထံပီဃဲ လဲၤလိာ်လၢနမံၤပှၢ်လိၤန့ၣ် လဲၤလိာ်လၢဝဲဒၣ်ဖါတံၢ်န့ၣ်လိၤန့ၣ်တၢ်တဲအီၤ ဟ့ၣ်ဃီၤဖးဘုကိးန့ၣ် ပှၤဖးဘုကိးနာ်က့သ့ၣ် တၢ်တဲဝဲဒၣ် ဟံးန့ၢ်ဝဲဒၣ်သရၣ်ကၠီၤထ့ထံအူထံပီန့ၣ် ဖးပျဲၢ်လဲၤစံၣ်တဖိတူတူတူလဲၤစံၣ်တုၤဒၣ်ဖဲ မိၤဆိဖးထီအိၣ်ဒီးသထ့ပူၤဘီန့ၣ် လူလီၤထံအူထံပီန့ၣ် တၢ်ကိးပသူညါ ပှၤကိးပသူဂဲၤပျုၢ်န့ၣ်ဖျါန့ၣ် ပှၤနီၢ်ဖီသီစံၣ်တဖိတူတူတူ ဟဲပၢ် ပၢ် ပၢ်ဧၢ ပၢ်မ့မ့ၢ်အီၤပၢ် ပၢ် daddy daddy ပၢ်ပၢ်သ့ၣ်သ့ၣ်ညါဘၣ်နၤ ပှၤပၢ်နီၢ်သးလၢ ဖၢမုၢ်နီၤ ဖီသီနၤလၢပၢ်တဲ ယၤလီၤ တၢ်တဲအီၤပၢ်ဧၢ ယၤလီၤ တမ့ၢ်လၢပှၤဂုၤပှၤဂၤဘၣ်. ဒီးကစၢ်ကျီဘီတၢ်တဲအီၤပၢ်တဲ တၢ်ခါတမ့ၢ်သးတၢ်မံမီၢ်ဘၣ်နီၤ. တမ့ၢ်နတၢ်မံမီၢ်ဘၣ် တၢ်တဲအီၤပၢ်ဧၢ သးနီၢ်ကစၢ်လီၤ သးဟဲမၤစၢၤနၤတဲဝဲ. ဒီးတၢ်အံၤနဟဲမၤစၢၤသးလၢ သ့လၢကျဲဒ်လဲၣ် နဟဲသ့တၢ်လီၤ တၢ်အံၤနဟဲပှဲၤအီၤလီၤ နဟဲဒ်လီၤတၢ်န့ၣ်ဟါ. နီၢ်ဖီသီကတဲ နပၢ်ဘိကိးတၢ်တဲအီၤ သုကတဲသကိးတၢ်ညါဖဲဒ့ဒီယုၢ်လၢဟါ လၢဒီးတၢ်အိၣ်သးတဂ့ၤလၢၤဘၣ် တကၠီကီန့ၣ် လၢန့ၣ်တၢ်ရူသးလံ ဝါလီၤ ဃးဒီးလ့တဖျၢၣ်န့ၣ် တၢ်ကလီၤပှီၤလီၤန့ၣ် ဖးဘိကိးတဲအီၤဖဲလဲၣ် ကဲတဲလံလံဃီဒီး မ့ၢ်ပှၢ် မ့ၢ်ဖျဲၣ် ကဲတဲလံလံဃီ တၢ်ဆၢကတီၢ်တအိၣ်လီၤ ဖးန့ၣ်လ့ကလီၤပှီၤ တဲကတၢၢ်န့ၣ် ဝဲနၤ ဖးဘိကိးန့ၣ် ကိးကၠီဝဲဖးတီသူန့ၣ် ဝဲတီသူ ဟဲကဲမၤစၢၤမၤစၢၤ ဟဲတွံၢ်ထီၣ်ပှၤညီလၢထံ ဖးတီသူညီညီလီၤထၢၣ်လီၤဒီးကိးထီၣ်ဒီးပှၤကညီဖဲန့ၣ်ခံဂၤ ပှၤသံသ့ၣ်သၢန့ၣ် ဟဲကံၣ်လၢန့ၣ် ဟဲကံၣ်တုၤလီၤဒီး ပှၤတွံၢ်ထီၣ်ဝဲဒၣ်ဖါတံၢ်မိၤဆိတၢ်ဒီးသထ့ဘုပှၢ်န့ၣ်, နကွဲးသးယၤကွဲးဟဲက့ၤမး ကပံၢ်ကပၢ်ကပံၢ်ပၢ် တုၤဒီးဖဲချံပူၤန့ၣ်, တုၤဖဲချံပူၤန့ၣ် ချံပှဲၤထုနီၤ ပှၤက့ၤထီၣ်တုၤသံလီၤနၤ, သရၣ်ကၠီၤထ့န့ၣ် တၢ်တဲဝဲဒၣ် အိၣ်တီၢ်ဖဲန့ၣ်နၤဧၢ, အိၣ်တီၢ်လီၤဖးဘူးကိးထီၣ်ဖျီၣ်ကၠီၤထ့, ဟဲက့ၤထီၣ်မ့ၢ်ဖျဲၣ်သု သရၣ်ကၠီၤထ့တဲအီၤ တဘၣ်လိၣ်သူကိၢ်သးဂီၤလၢသးဂီၤတဂ့ၤ, သုက့ၤထီၣ်ဆိဘၣ်စၢၤတၢ်အီၤ တၢ်တဲအီၤ. အါ ဖးဘူးကိးဒ်မဲာ်ထံလီၤ နကၠီၤထ့မၤက့န့ၣ်တဂ့ၤသု တသ့ဘၣ်, ဒ်တမံၤမံၤတမံၤမံၤန့ၣ် ပာ်တ့ၢ်နၤတသ့ဘၣ်, ဟဲဒ်သိးဒ်ကဘၣ်က့ၤဒ်သိးနၤ. အီ တၢ်တဲဝဲဒၣ်သရၣ်ကၠီၤထ့န့ၣ် ကွၢ်လီၤချံဘၣ်န့ၣ် တၢ်ပှဲၤထုနၤ ခံမံၤတမံၤတဆ့ၣ်နီၤမးတသ့လၢၤဘၣ်. ဆ့ၣ်နီၤနမ့ၢ်သ့နာ်က့သ့ၣ်ဒီး အချံတဘ့ၣ်န့ၣ် အတၢ်ကလီၤစုဘၣ်ဖုး မ့ၢ်လီၤစုဒီးကသံတီၢ်ညါဖဲကိးဂၤဒဲးလီၤ. လဲၤကွၢ်ဃီဖးဘူးကိးမံၤသၣ်န့ၣ် တၢ်တဲအီၤ ပုၢ်ဒ့ဘူးကိးဧၢ, တမံၤမံၤတမံၤမံၤန့ၣ် ကၠီၤတဲတဘၣ်လိၣ်သူကိၢ်သးဂီၤလၢကၠီဂီၤတဂ့ၤ. အဃိန့ၣ် က့ၤကွဲထီၣ်က့ၤပှၤကညီသ့ၣ်တဖၣ်အံၤ လၢတၢ်ချၢန့ၣ် တၢ်တဲအီၤ. တၢ်တဲအီၤ ကၠီၤထ့တသ့ဘၣ် ဒ်ပာ်တ့ၢ်နၤတသ့ဘၣ်နၤ တၢ်တဲအီၤ. အါ သ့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  သရၣ်ကၠီၤထ့န့ၣ် တဲထီၣ်ဝဲဒၣ် ပကတဲမးတကွံကစၢ်မုၣ်န့ၣ် ကဲ တကွံကစၢ်မုၣ်ဧၢ, တၢ်ထံတၢ်တီကစၢ်မုၣ်ဧၢ, အအံၤန့ၣ် ဘၣ်ဃးလၢနမူနဒါဒ်ဝံၤလံ တၢ်ဘျုးတၢ်ဖှိၣ်လီၤ လၢနမၤစၢၤဝဲနဟဲဆှၢဝဲန့ၣ်, အဃိဒီးသးကဃ့ကဒီးနတၢ်မၤစၢၤကဒီးတဘျီဒီး က့ၤထီၣ်ကွဲကွံာ်ဝဲဒၣ် ဘၣ်ဃးလၢပှၤသ့ၣ်တဖၣ်တက့ၢ် ဝဲဒၣ်. ပှၤ လ့န့ၣ် တရူးဒိၣ်ထီၣ်မး, တရူးဒိၣ်ထီၣ်နၤဧၢ, အိၣ်ဒီးကလၢကလီၤပှီၢ်လီၤ, တရူးတဘၣ်ဒဲးန့ၣ် လီၤဆီဒီးခိၣ်ဃိဝဲနၤဧၢ. ပှၤတဘျီန့ၣ် အချံဘီတဘ့ၣ်န့ၣ် အတၢ်ဟဲက့ၤလီၢ်ခံနၤ, ဟဲက့ၤဂုၤလီၢ်ခံန့ၣ် ဖးဘူးကိးတဲ ပတုာ်ပတုာ်ချံဖိဧၢ, ပတုာ်ဝဲ ပတုာ်ဝဲဒ်သးကၠီၤထ့အိၣ်တီၢ်ဒီးတသ့ဘၣ် ဒီးသးကဘၣ် မၢဟဲက့ၤထီၣ်လၢချံဘီပူၤ, ပှၤတကနၣ်လၢၤဘၣ်, သရၣ်ကၠီၤထ့န့ၣ် ဝံၤဝါယံၤနၤ, တဘျီန့ၣ် အဝဲသ့ၣ်တဖှဲးန့ၣ် နၢထီၣ်ချံ, ဒၢထီၣ်ချံဘ့ၣ်ဒီး အဝဲဟဲက့ၤဝဲဒၣ်န့ၣ်လီၤ. နၤနီၤ, ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီၤထ့, သရၣ်ကၠီၤထ့နၤနီၤ လၢခံဘ့ၣ်တဘ့ၣ် အကူး 56 နၤနီၤ, တၢ်အကူး 56 န့ၣ် မ့ၢ်သုကနၣ်မုာ်ယၤ တမုာ်ယၤဒီး တယၤတဘၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ်ဒီး ပှၤမၤပတုာ်န့ၢ်ဝဲဖဲဒီး ပကမၤပတုာ်ဒီးဖဲဒီး တၢ်မၤယကနၣ်ဒီးမုာ်ဝဲ, ပှၤယစဲးဒိၣ်လၢဘျီညါအံၤ ယစဲးကဒီးလၢဖးဘူးကိးဒီး ဝဲဒၣ်နီၢ်ဖီသီနၤဧၢ, ယဝဲကဲထီၣ်တၢ်အဲၣ်သ့ၣ်ဝံၤလီၤ. မ့ၢ်ပှၤကနၣ်ဖိသ့ၣ်တဖၣ်စဲးဝဲလၢဖဲလဲၣ်ဖဲလဲၣ်ဖှဲးဖှဲးလဲၣ် ဖဲလဲၣ်တကကွဲးလီၤန့ၣ် သု comment ဖဲတၢ်ဖးလၢ်န့ၣ် စဲးဖဲအိၣ်တမှဲးဖိ. အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံနီၤ, ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.